ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment လၢအသီတဘျီကဒီးလံနၤနီၤ ဒီပုၢ်ဒီဝဲၢ်. လၢခံအံၤန့ၣ် ပကဟဲဒိကနၣ်သကိးကတၢၢ်က့ၤဝဲဒၣ် နီၢ်ပၤမုၣ်စၢ်ရၤ အဲၣ်ဘၢစီၤပၤဟါရၤဒီးဂုၢ်ပယိၤဖးတဘိအတၢ်တဲပူတၢ်လၢပျၢၤန့ၣ်လီၤ. ဒီးခဲဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်နီၤ ဒီပုၢ်ဒီဝဲၢ်, ပကလဲၤလၢ နီၢ်ပၤမုၣ်စၢ်ရၤ အဲၣ်ဘၢစီၤပၤဟါရၤဒီးဂုၢ်ပယိၤဖးတဘိအတၢ်တဲပူတၢ်လၢပျၢၤအကူးနီၣ်ဂံၢ်သၢကတၢၢ်တကူးန့ၣ်လီၤ. ပှၢ်ပကတဲစီၤပၤဟါရၤန့ၣ် အဝဲဒၢးလီၤဝဲဒၣ်ဒီးကသ့ၣ်နီၤ, ဒီးအကိးလီၤဝဲဒၣ်ဒီးအခ့အပှၤဒီးအပျဲၢ်အဘီၣ် ကၠီၤလီၤဝဲဒၣ်တၢ်စုကဝဲၤသ့ၣ်တဖၣ်ဘျီန့ၣ်နီၤ, လဲၤလူၤဃုပိာ်ကၠိက့ၤဝဲဒၣ်အဖိခွါတဂၤလၢအတၢ်လီၤမၢ်ဝဲဒၣ်လၢ ပကတဲလၢလ့ဖးဒိၣ်တဖျၢၣ်အပူၤန့ၣ်နီၤ. စီၤပၤဟါရၤန့ၣ်ဒီးဒၢးလီၤဝဲဒၣ်ဒီးကသ့ၣ်ဒီးအခ့ဒီးပှၤအပျဲၢ်အဘီၣ်ဘျီန့ၣ် အဝဲလဲၤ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 ဝဲဒၣ်လၢ ပီၣ်လဲၣ်မုၢ်လီၤနုာ်ဟီတပၤဘျီန့ၣ်နီၤ, တကၠိဖိဖဲန့ၣ်ဘျီဒီးလဲၤတုၤဝဲဒၣ်လၢ လ့ဖးဒိၣ်တဖျၢၣ်န့ၣ်အပူၤနၤနီၤ. ဒီးအဝဲလဲၤတုၤဝဲဒၣ်လၢလ့ဖးဒိၣ်တဖျၢၣ်န့ၣ်အပူၤဘျီန့ၣ်နီၤ, စီၤပၤဟါရၤန့ၣ်ဒီးကိးလီၤဝဲဒၣ်ဒီးခ့ဒီးပှၤဒီးပျဲၢ်ဒီးဘီၣ်ဒီးသုးမုၢ်သံၣ်ဘိန့ၣ် ဝၢ်လီၤဝဲဒၣ်လၢလ့ဖးဒိၣ်တဖျၢၣ်အပူၤန့ၣ်. ဖဲလၢစီၤပၤဟါရၤန့ၣ် လဲၤဝၢ်လီၤဝဲဒၣ်လၢလ့ဖးဒိၣ်တဖျၢၣ်အပူၤဒီးဘျီန့ၣ်န့ၣ်နီၤ, ဖဲန့ၣ်ဆၢကတီၢ်န့ၣ်ဒီးထံၣ်ဝဲဒၣ်လၢအဖိခွါဒိၣ်လၢမ့ၢ်ဝဲဒၣ်ပှၤကညီတဂၤန့ၣ် အတၢ်တဲသကိးတၢ်ဒီးအဖိခွါဆံးလၢ ပကတဲကဲဝဲဒၣ်ဂုၢ်ပယိၤဖးဖိတဘိန့ၣ်. ဒီးစီၤပၤဟါရၤန့ၣ် တုၤလၢထံၣ်လီၤဝဲဒၣ်အဖိခွါဒိၣ်န့ၣ် တဲသကိးတၢ်ဒီးအဖိခွါဆံးလၢ ပကတဲ ဂုၢ်ပယိၤဖးဖိတဘိန့ၣ်ဘျီဒီး စီၤပၤဟါရၤန့ၣ် တဲဘၣ်န့ၢ်အဖိခွါဒိၣ်န့ၣ်, ဖိခွါဒိၣ်, ဘၣ်မနုၤဃိလၢနဘၣ်ဟဲမၤဘူးပှၤကညီတဂၤအံၤလဲၣ်. ပှၤတဂၤအံၤန့ၣ် တဘၣ်လိၣ်ဟဲမၤဘူးအီၤဒီး တမ့ၢ်ပှၤခူပှၤကညီလၢအဂ့ၤဘၣ်, အကဲဆၣ်ဖိကီၢ်ဖိ အကဲပှၤအၢပှၤသီလၢကဲဝဲဒၣ်ဂုၢ်ပယိၤဖးဖိခွါလီၤ. ပှၤကါအံၤန့ၣ် တမ့ၢ်ယဖိခွါဘၣ်. ဒီးဖဲန့ၣ်ဘျီန့ၣ်ဒီး စီၤပၤဟါရၤအဖိခွါလၢအဒိၣ်ပကတဲမ့ၢ်ဝဲဒၣ်ပှၤကညီတဂၤန့ၣ်န့ၣ်နီၤ, တဲဘၣ်န့ၢ်ဝဲဒၣ်အပၢ်န့ၣ်, ပၢ်ဧၢ, ယပုၢ်ဒီးယၤန့ၣ် နီၢ်ခိက့ၢ်ဂီၤမ့ၢ်တလီၤဂာ်ဘၣ်ဆၣ်သနာ်က့သ့ၣ်န့ၣ်နီၤ, ယၤဒီးအဝဲန့ၣ်မ့ၢ်ဒၣ်ပှၤဒီပုၢ်ဝဲၢ်တံၢ်နီၢ်လီၤ. အမ့ၢ်စ့ၢ်ကီးနဖိခွါလီၤ. ဒီးဖဲန့ၣ်ဘျီဒီးစီၤပၤဟါရၤန့ၣ် အဝဲတဲဘၣ်န့ၢ်ဝဲဒၣ်အဖိခွါဒိၣ်န့ၣ်, ပှၤဒ်သိးဒ်အံၤန့ၣ်နီၤ တမ့ၢ်ယဖိခွါဘၣ်. ပှၤလၢကဲယဖိခွါန့ၣ်မ့ၢ်ဒၣ်နၤလီၤ. ပှၤလၢတမ့ၢ်ပှၤခူပှၤကညီကဲဂုၢ်ပယိၤဒုးလ့ၤတက့ၤ တပာ်ပနီၣ်လၢယဖိခွါဘၣ်, ဟဲက့ၤပိာ်က့ၤယခံဖိခွါ. ဒီးဖဲန့ၣ်ဘျီဒီးအဖိခွါန့ၣ်န့ၣ်နီၤ ဃ့ဝံသးစူၤဝဲဒၣ်န့ၣ်, ပၢ်ဧၢ, နမ့ၢ်က့ၤကိးယၤဒုး နဘၣ်က့ၤကိးဃုာ်ဒီးယပုၢ်က့ၤ, နမ့ၢ်တက့ၤကိးယပုၢ်ဘၣ်ဒုး ယက့ၤအိၣ်လၢနူၢ်ပူၤကၠီၤပူၤတမုာ်ဘၣ်ယၤဘၣ်. ဒီးဖဲန့ၣ်ဘျီဒုးန့ၣ်ဒီး မ့မ့ၢ်လၢအပုၢ်ပကတဲ ဂုၢ်ပယိၤဖးဖိတဘိန့ၣ်ခီန့ၣ် တဲဘၣ်န့ၢ်ဝဲဒၣ်အီၤန့ၣ်, ကၠီဒိၣ်ဧၢ, ယတလဲၤပိာ်နခံဘၣ်. နပၢ်ကစီၤပၤ စီၤပၤဟါရၤတဂၤဒုး တမ့ၢ်လၢကအဲၣ်ယၤဘၣ်, ယမ့ၢ်လဲၤပိာ်နခံဒုး အကမၤသံယၤလီၤ. ဒီးစီၤပၤဟါရၤန့ၣ်ဒီး အဝဲကွၢ်ဃီၤဝဲဒၣ်အဖိခွါဒိၣ်ဒီးအဖိခွါဆံးလၢအမ့ၢ်ဝဲဒၣ်ဂုၢ်ပယိၤဖးဖိတဘိန့ၣ်ဘျီန့ၣ် အဝဲပူၤလီၤတၢ်လီၤန့ၣ် အဝဲထုးလီၤဝဲဒၣ်အချံလီၤန့ၣ် ကခးဝဲဒၣ်ဂုၢ်ပယိၤဖးဖိတဘိန့ၣ်. တုၤလၢအဝဲထုးလီၤဝဲဒၣ်အချံဖ့လီၤဝဲဒၣ် ကခးဝဲဒၣ်ဂုၢ်ပယိၤဖးဖိတဘိန့ၣ်ဘျီန့ၣ် အဖိခွါဒိၣ်လၢပကတဲမ့ၢ်ဝဲဒၣ်ပှၤကညီတဂၤန့ၣ်ဟီဒီး တြီဝဲဒၣ်အပုၢ်တဒါလၢကဲဝဲဒၣ်ဂုၢ်ပယိၤဖးဖိတဘိန့ၣ်, ပၢ်ဧၢ, ဝံသးစူၤ တဘၣ်လိၣ်ခးသံယပုၢ်တဒါဂုၢ်ပယိၤဖးဖိတဘိအံၤတဂ့ၤ, ယတအဲၣ်ဘၣ်နီၤ. ဒီးစီၤပၤဟါရၤန့ၣ် တုၤလၢအဖိခွါတြီဃာ်ဝဲဒၣ်အစုယါန့ၣ်ဘျီန့ၣ်နီၤ, စီၤပၤဟါရၤန့ၣ် တဲဘၣ်န့ၢ်ဝဲဒၣ် အခ့အပှၤအပျဲၢ်အဘီၣ်န့ၣ်, ဝဲ, ပှၤသုးဖိ, ခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်, ဖီၣ်တွံၢ်လီၤက့ၤဂုၢ်ပယိၤဖးဖိတဘိအံၤ လဲၤမၤသံကွံာ်. ဒီးတုၤလၢစီၤပၤဟါရၤန့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်လၢ မၢအပျဲၢ်ဖီၣ်စၢၤလီၤဝဲဒၣ်ဂုၢ်ပယိၤဖးဖိတဘိန့ၣ် လဲၤမၤသံဘျီန့ၣ်ဧါနီၤ. မ့ၢ်တၢ်တဝီညါန့ၣ်ဒုး ဂုၢ်ပယိၤဖးဖိတဘိန့ၣ် ကိးပသူလီၤဝဲဒၣ်လၢကလုၢ်ဖးဒိၣ် အူဝဲဒၣ်ကစီၤပၤအခ့အပှၤအပျဲၢ်သ့ၣ်တဖၣ်န့ၣ်န့ၣ် အူဒိးဝဲဒၣ်ဒီးမ့ၣ်အူဘျီန့ၣ်နီၤ. ကစီၤပၤအခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် မ့ၣ်အူအီၣ်ဘျီန့ၣ် ကိးပသူကိးပလီၢ်ဘၣ်ဒိဘၣ်ထံးနၤနီၤ. ဒီးဖဲန့ၣ်ဘျီန့ၣ်န့ၣ်နီၤ ဂုၢ်ပယိၤဖးဖိတဘိန့ၣ် တုၤလၢအဝဲအူလီၤဝဲဒၣ်မ့ၣ်အူလၢအကိာ်ပူၤဝံၤလီၤန့ၣ်ဧါနီၤ, အဝဲတဲဘၣ်န့ၢ်ဝဲဒၣ်ကစီၤပၤအပျဲၢ်လၢအိၣ်တီၢ်အဂၤသ့ၣ်တဖၣ်ဒီးကစီၤပၤန့ၣ်, နသုကဘၣ်သးမၤသံယၤတပှၢ်တဂၤခဲအံၤန့ၣ်, ခဲန့ၣ်ဒုးယသးတဂ့ၤတၢ်လၢၤဘၣ်နီၤ, နသုကမၤသံယၤအံၤ, အဝဲဒုးသုကထံၣ်ဘၣ်တၢ်ခီ ယကမၤပျးနသုတထံၣ် သုနူၢ်သုကၠီၤသ့ၣ်တဖၣ်အံၤ တအိၣ်ဘၣ်တၢ်မုာ်နီတစဲးလၢၤဘၣ်. ဒီးဖဲန့ၣ်ဘျီန့ၣ်ဧါ ဂုၢ်ပယိၤဖးဖိတဘိန့ၣ် ကိးပသူကိးပလီၢ်လၢလၢကလုၢ်ဖးဒိၣ်ဘျီန့ၣ် ကံဒၣ်လၢတၢ်ချၢဘျီဒီးညိလီၤလၢပီၣ်လဲၣ်ပူၤ. ဒီးတုၤလၢဂုၢ်ပယိၤဖးဖိတဘိန့ၣ်နီၤ လဲၤစံၣ်ညီလီၤလၢပီၣ်လဲၣ်ပူၤလီၤန့ၣ်ဧါနီၤ, အကၠီဟီန့ၣ် လဲၤစံၣ်ဃီၤလၢအိၣ်တဲအီၤ, ပုၢ်ဒါ တဘၣ်လိၣ်မၤကါအံၤတဂ့ၤ, ပုၢ်ဒါ နမ့ၢ်မၤကါအံၤဒုး မိၢ်မိၢ်သ့ၣ်အိၣ်တက့ၤလၢနူၢ်ပူၤကၠီၤပူၤန့ၣ် ကထံၣ်ဘၣ်တၢ်ကီတၢ်ခဲလီၤ. ဒီးဂုၢ်ပယိၤဖးဖိတဘိန့ၣ်ဒီး တဲန့ၢ်အကၠီဒိၣ်န့ၣ် ယနၢ်တပၢၢ်ဘၣ်ခဲကနံၣ်, နပၢ်တဂၤအံၤန့ၣ် ဘၣ်သးမၤသံယၤမးမးလီၤလၢ ယနီၢ်ဆံးခါန့ၣ်န့ၣ် နီၢ်ဟးလီၤကွံာ်ယၤလၢနူၢ်ပူၤကၠီၤပူၤ, တပာ်ယၤလၢအဒံၣ်အဖိဘၣ်ခဲန့ၣ်န့ၣ် ဟဲန့ၣ်ဒ်သိးလၢကဘၣ်သးမၤသံကွံာ်ယၤလီၤ. အဃိန့ၣ် တသ့ၣ်ညါတၢ်နီတမံၤလၢၤဘၣ်. ဖဲန့ၣ်ဘျီဒီး ပယိၤဖးဖိတဘ့ၣ်န့ၣ် ညိလီၤကွံာ်လၢပီၣ်လဲၣ်ပူၤလီၤလီၤမး. ဒီးမ့မ့ၢ်လၢနီၢ်ပၤမုၣ်ခီန့ၣ်န့ၣ်နီၤ, နီၢ်ပၤမုၣ်ခီန့ၣ်ဒီး အဝဲအိၣ်ဝဲဒၣ်လၢနူၢ်ပူၤကၠီၤပူၤ ပကတဲနီၢ်ပၤမုၣ်စၢ်ရၤန့ၣ်, အိၣ်ဝဲဒၣ်လၢနူၢ်ပူၤကၠီၤပူၤန့ၣ် သ့ၣ်ညါဝဲဒၣ်လံ တၢ်တဝီညါအံၤဒုး အဝဲဒၣ်အဖိခွါဒိၣ်ဒီးအဖိခွါဆံးဒုး မၤထီၣ်တၢ်ဂ့ၢ်တၢ်ကျိၤတၢ်အၢတၢ်သီတမံၤမံၤလံ. နီၢ်ပၤမုၣ်န့ၣ်ဃ့ဘါထုကဖၣ်ဒ်သိးလၢ အဝဲဒၣ်အဖိခွါဒိၣ်ဒီးအဖိခွါဆံးခံဂၤန့ၣ် သုတကဲထီၣ်တၢ်ကီတၢ်ခဲလၢထံတဘ့ၣ်ကီၢ်တဘ့ၣ်အဂီၢ်ဒီး ကကဲထီၣ်တၢ်အ့ၣ်လိာ်ဆိးက့တဂ့ၤ. ဒီးမ့မ့ၢ်လၢဂုၢ်ပယိၤဖးဖိတဘ့ၣ်န့ၣ် တုၤလၢအဝဲညိလီၤဝဲဒၣ်လၢပီၣ်လဲၣ်ခံဒါဘျီန့ၣ်န့ၣ်နီၤ, တၢ်တဝီညါန့ၣ် ကယဲၢ်မ့ၢ်ထံအိၣ်လၢပီၣ်လဲၣ်ပူၤသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဒီဒူၣ်ဒီထၢလၢပီသ့ၣ်တဖၣ်န့ၣ်န့ၣ်, ဒီးတုၤလၢလၢပီဒီးထံသ့ၣ်တဖၣ်န့ၣ် ဟဲထီၣ်ဒီဒူၣ်ဒီထၢဘျီန့ၣ်န့ၣ်နီၤ, လဲၤတုၤဝဲဒၣ်လၢကစီၤပၤအနူၢ်အကၠီပူၤလီၤန့ၣ် ထံန့ၣ်လူၤဘၢဒၣ်လၢကစီၤပၤအနူၢ်ကၠီပူၤနၤ. ဒီးတုၤလၢလၢပီထံသ့ၣ်တဖၣ်န့ၣ် လူၤဘၢက့ၤဒၣ်လၢကစီၤပၤအနူၢ်ကၠီပူၤလီၤန့ၣ် ကစီၤပၤအခ့အပှၤအပျဲၢ်လၢအိၣ်လၢနူၢ်ပူၤကၠီပူၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်လၢနူၢ်ကၠီချၢဘျီန့ၣ် ကဲဝဲဒၣ်လၢခူပူၤဝ့ၢ်ပူၤ. ဘၣ်ဆၣ်မ့မ့ၢ်လၢနီၢ်ပၤမုၣ်စၢ်ရၤခီန့ၣ်နီၤ အဝဲတစံၣ်ကွံာ်ဘၣ်. လဲၤထီၣ်အိၣ်ဝဲဒၣ်လၢနူၢ်ပူၤကၠီပူၤ တၢ်တ့ထီၣ်ထီကတၢၢ်အလီၢ်န့ၣ် အဝဲဃ့ဘါထုကဖၣ်. အဝဲဃ့ဘါထုကဖၣ်တၢ်လၢဂုၢ်ပယိၤဖးကစီၤပၤဘိန့ၣ်အိၣ်န့ၣ်, ဒီးအဝဲတဲဝဲဒၣ် ယဝၤသးဘိဂုၢ်ပယိၤဖးကစီၤပၤဧၢ, နမ့ၢ်ထံၣ်ဒီးနၢ်ဟူဘၣ်လၢ ပဖိခွါဒိၣ်ဒီးဖိခွါဆံးခံဂၤ ဒုးအိၣ်ထီၣ်တၢ်ကီတၢ်ခဲတၢ်အ့ၣ်လိာ်ဆိးက့ဒီးအပၢ်စီၤပၤဟါရၤန့ၣ်, ဝံသးစူၤ မၤဘၣ်ဂီၢ်က့ၤတၢ်ဂ့ၢ်တၢ်ကျိၤတခါအံၤတထံၣ်နီၤ. ဒီးဖဲန့ၣ်ဘျီန့ၣ် ပကတဲန့ၣ်ဒီးဂုၢ်ပယိၤဖးကစီၤပၤတဘိလၢအိၣ်လၢထံလာ်န့ၣ် နၢ်ဟူလီၤဝဲဒၣ်လၢ ပကတဲ မါနီၢ်ပၤမုၣ်စၢ်ရၤန့ၣ် တၢ်ကလုၢ်တၢ်ဃ့ကညးထီၣ်အီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲဂုၢ်ပယိၤဖးတဘိန့ၣ် တုၤလၢနၢ်ဟူလီၤဝဲဒၣ်နီၢ်ပၤမုၣ်စၢ်ရၤအတၢ်ဃ့သကွံၢ်ကညးတၢ်ကိးပသူထီၣ်ကလုၢ်ယၤန့ၣ်ဘျီန့ၣ်နီၤ, ဂုၢ်ပယိၤဖးကစီၤပၤတဘိန့ၣ် နာ်က့သ့ၣ်အိၣ်လၢပီၣ်လဲၣ်ခံဒါန့ၣ် ဟဲထီၣ်လံနီၤ. ဒီးဖဲန့ၣ်ဘျီဒုန့ၣ်ဒီး မ့မ့ၢ်လၢပကတဲ အဝဲဒၣ် နီၢ်ပၤမုၣ်စၢ်ရၤအဖိခွါဒိၣ်ကတၢၢ်န့ၣ်နီၤ အိၣ်ခိးဝဲဒၣ်အပုၢ်လၢပီၣ်လဲၣ်နံၤန့ၣ်, လူၤဃုဝဲဒၣ်အပုၢ်လၢပီၣ်လဲၣ်နံၤ တၢ်ယူၤလီၤက့ၤဒၣ်လၢပကတဲပီၣ်လဲၣ်ခံဒါန့ၣ်. ဒီးဖဲန့ၣ်ဘျီဒုန့ၣ်ဒီး တကၠိဖိလီၤန့ၣ်န့ၣ် အဝဲဒၣ် အပုၢ်လၢအယူၤလီၤဝဲဒၣ်လၢပီၣ်လဲၣ်ခံဒါလၢမ့ၢ်ဝဲဒၣ်ဂုၢ်ပယိၤဖးဖိတဘိန့ၣ် ဟဲက့ၤထီၣ်ကဒါနၤ. ဒီးဂုၢ်ပယိၤဖးဖိတဘိန့ၣ် ဟဲက့ၤထီၣ်ဒၣ်ဘျီဒုန့ၣ် ဟဲက့ၤတဲဘၣ်န့ၢ်ဝဲဒၣ်အကၠီန့ၣ်, ကၠီဒိၣ်ဧၢ, ယၤဒုးခဲကနံၣ်အံၤဒုး ယသးဟဲပှံၢ်လီၤတၢ်လံ, ယပၢၤယသးတန့ၢ်လၢၤဘၣ်. နပၢ်စီၤပၤဟါရၤတဂၤအံၤ ဘၣ်သးမၤသံယၤတလီၢ်လီၢ်လီၤ. စးထီၣ်လၢယနီၢ်ဆံးခါန့ၣ် နီၢ်ဟးလီၤကွံာ်ယၤ, တုၤခဲကနံၣ်အံၤဘၣ်သးမၤသံယၤဒ်နီၤ. ဒီးဖဲလၢအသုဒီပုၢ်ဝဲၢ်ခံဂၤန့ၣ် တဲဒၣ်ဆၢကတီၢ်န့ၣ်န့ၣ် အဝဲဒၣ် ဂုၢ်ပယိၤဖးပှၢ်ကစီၤပၤတဘိန့ၣ် အိၣ်လၢထံလာ်န့ၣ် ပကတဲအဝဲသ့ၣ်အပၢ်န့ၣ်သုနီၤ. ဂုၢ်ပယိၤဖးကစီၤပၤတဘိန့ၣ် ဟဲထီၣ်ဘျီန့ၣ် တဲဘၣ်န့ၢ်ဝဲဒၣ် အသုသ့ၣ်ခံဂၤန့ၣ်, ဖိခွါဒိၣ်ဖိခွါဆံးဧၢ, ဘၣ်မနုၤဃိလၢနသုဘၣ်အ့ၣ်လီၤသုသးလဲၣ်. ဒီးဖဲန့ၣ်ဘျီဒီး ဂုၢ်ပယိၤဖးဖိတဘိန့ၣ် တုၤလၢနၢ်ဟူလီၤဝဲဒၣ်အပၢ်တၢ်ကတိၤလီၤန့ၣ်ဒီး အဝဲအသးန့ၣ်လီၤက့ၤနီၤ. ခီဖျိလၢအပၢ်ဟဲတဲအီၤ ဘၣ်မနုၤဃိလၢသုဘၣ်အ့ၣ်လီၤသးလဲၣ်. ဒီးဂုၢ်ပယိၤဖးဖိတဘိန့ၣ်ခီန့ၣ် တဲဘၣ်န့ၢ်ဝဲဒၣ်အပၢ်ဂုၢ်ပယိၤန့ၣ်, ပၢ်ဧၢ, တမ့ၢ်လၢယဘၣ်သးအ့ၣ်လိာ်သးဘၣ်. တၢ်တူၢ်ဘၣ်ဒ်အံၤန့ၣ် ယတဘၣ်သးတူၢ်ဘၣ်လၢၤဘၣ်. ယၤဒီးယကၠီန့ၣ် မ့ၢ်သ့မ့ၢ်ဘၣ်န့ၣ် ပဘၣ်သးအိၣ်တပူၤဃီ, ပဘၣ်သးအိၣ်လၢတၢ်အဲၣ်တၢ်ကွံလီၤ. ပတဘၣ်သးကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်မဲာ်ထံမဲာ်နိလၢၤဘၣ်. ပပၢ်လၢအမ့ၢ်ဝဲဒၣ်စီၤပၤဟါရၤတဂၤန့ၣ်ဒုး အတအဲၣ်ယၤနီတစဲးဘၣ်, အအဲၣ်ထဲယကၠီဒိၣ်တဂၤလီၤ. နီၢ်နီၢ်ကီၢ်ကီၢ်ယၤဒီးယကၠီဒိၣ်န့ၣ် ပမ့ၢ်ဒၣ်တၢ်တမံၤဃီလီၤ ပသွံၣ်ပထံန့ၣ်. ခီဖျိလၢယၤတဂၤအံၤ ယတၢ်အိၣ်မူယက့ၢ်ယဂီၤတလီၤဂာ်ပှၤခူပှၤကညီဘၣ်အဃိန့ၣ်ဒီး ဘၣ်တၢ်ကွၢ်ဒူကွၢ်ဆၢယၤ, ဒီးဘၣ်တၢ်နီၣ်ဟးလီၤကွံာ်ယၤဒီးတၢ်ဟဲပာ်ယၤလၢလ့ပူၤ. ဒီးခဲအံၤန့ၣ် ယကၠီဒိၣ်အပၢ်စီၤပၤဟါရၤန့ၣ် ဟဲပိာ်ကၠိက့ၤအီၤဘျီန့ၣ်ဒီး စီၤပၤဟါရၤန့ၣ် ဘူးတ့ၢ်မးလၢကမၤသံဘၣ်ယၤလီၤ. ဒီးဖဲလၢအသုသ့ၣ်ဒီဖိပၢ်သၢဂၤတဲသကိးတၢ်အဆၢကတီၢ်န့ၣ်န့ၣ်, စီၤပၤဟါရၤန့ၣ် ဟဲဒၢးဃီၤဝဲဒၣ်ဒီးကသ့ၣ်ဒု ကကြူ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 လီၤဒီး ဟဲတုၤဃီၤဝဲဒၣ်လၢ ပကတဲအဖိခွါဒိၣ်ဒီးဂုၢ်ပယိၤဖးပှၢ်ကစီၤပၤတဒုန့ၣ်အိၣ်နီၤ. ဒီးဖဲန့ၣ်ဘျီဒီးစီၤပၤဟါရၤန့ၣ် တုၤလၢအဝဲဟဲတုၤတထံၣ်ဃီန့ၣ် အဝဲဖ့လီၤဝဲဒၣ်ချံၣ်န့ၣ် ကခးသံက့ၤဝဲဒၣ်ဂုၢ်ပယိၤဖးဖိတဘိန့ၣ်နီၤ. ဒီးတုၤလၢအဝဲကခးသံက့ၤဝဲဒၣ်ဂုၢ်ပယိၤဖးဖိတဘိန့ၣ်ဘျီန့ၣ်နီၤ, အဝဲဒၣ် ဂုၢ်ပယိၤဖးလၢကစီၤပၤတဘိန့ၣ် တဲဘၣ်န့ၢ်ဝဲဒၣ်စီၤပၤဟါရၤန့ၣ်, ပှၤကညီအစီၤပၤဟါရၤဧၢ, နတဘၣ်လိၣ်မၤတၢ်ကန့ၣ်တဂ့ၤ, ပာ်လီၤက့ၤနတၢ်စုကဝဲၤ, နတဘၣ်လိၣ်သူၣ်ဒိၣ်သးဖျိးတၢ်ဒိၣ်ဒိၣ်မုၢ်မုၢ်ဒီးမၤသံက့ၤနဖိတဂ့ၤ. ဒီးဖဲန့ၣ်ဘျီန့ၣ်ဒီးစီၤပၤဟါရၤခီန့ၣ် အဝဲတဲဘၣ်န့ၢ်ဝဲဒၣ်ဂုၢ်ပယိၤဖးတဘိန့ၣ်, ပှၤဝဲအံၤန့ၣ် တမ့ၢ်ယဖိဘၣ်. ယဖိန့ၣ်မ့ၢ်ဒၣ်ပှၤကညီလီၤ. ဆၣ်ဖိကီၢ်ဖိလၢကဲဂုၢ်ပယိၤပှၤအၢပှၤသီန့ၣ် လ့ၤတက့ၤတပာ်ပနီၣ်လၢတမ့ၢ်ယဖိဘၣ်. ယၤန့ၣ်ယမ့ၢ်ပှၤကညီန့ၣ် ယဖိန့ၣ်ကဘၣ်မ့ၢ်ပှၤကညီလီၤ. ဒီးဖဲန့ၣ်ဘျီဒီးဂုၢ်ပယိၤကစီၤပၤတဘိန့ၣ်ခီန့ၣ် တဲဘၣ်န့ၢ်ဝဲဒၣ်စီၤပၤဟါရၣ်န့ၣ်, နမ့ၢ်တဲလၢ ဂုၢ်ပယိၤဖါဖိတဘိအံၤမ့တမ့ၢ်နဖိခွါဘၣ်န့ၣ်, ဖိသၣ်ပိာ်ခွါဖိလၢမ့ၢ်ပှၤကညီတဂၤနာ်က့သ့ၣ်န့ၣ် တမ့ၢ်နဖိခွါဘၣ်, တမ့ၢ်နသုးနထံဘၣ်. နမ့ၢ်စံးလၢပှၤကညီဖိသၣ်ပိာ်ခွါဖိတဂၤမ့မ့ၢ်နဖိခွါန့ၣ်, ဂုၢ်ပယိၤဖါဖိတဘိအံၤနာ်က့သ့ၣ်န့ၣ် ကမ့ၢ်ဒၣ်နဖိခွါလီၤ. နကဘၣ်အဲၣ်အီၤကွံအီၤဒ်ဒ်သိးသိးလီၤ. နတဘၣ်လိၣ်ပာ်တၢ်ဒူၣ်တၢ်ဆၢယါန့ၣ်တဂ့ၤ. ဖိသၣ်ပိာ်ခွါဖိလၢပှၤကညီခွါတဂၤဒီးဂုၢ်ပယိၤဖါဖိတဘိအံၤန့ၣ်, အမ့ၢ်ဒၣ်ယဖိခွါဒ်ဒ်သိးသိး, အမ့ၢ်စ့ၢ်ကီးနဖိခွါဒ်ဒ်သိးသိး, မ့ၢ်စ့ၢ်ကီးနီၢ်ပၤမုၣ်စၤရၤအဖိခွါဒ်ဒ်သိးသိးလီၤ. ပဝဲပၢ်ခံဂၤဒီးမိၢ်တဂၤန့ၣ် ဖိသၣ်ပိာ်ခွါဖိခံဂၤမ့ၢ်ဒၣ်ပဖိဒ်ဒ်သိးသိးလီၤ. ပကဘၣ်အဲၣ်အီၤကွံအီၤဒ်ဒ်သိးသိးလီၤ. တဘၣ်လိၣ်ပာ်တၢ်ဒူၣ်တၢ်ဆၢ ပာ်တၢ်သူၣ်အ့န့ တၢ်သူၣ်ဟ့သးဟ့ဒီးမၤသံကွံာ်နဖိခွါတဒါလၢမ့ၢ်ဝဲဒၣ်ဂုၢ်ပယိၤဖါဖိတဘိအံၤတဂ့ၤ. ပှၤဖဲန့ၣ်ဘျီဒီးစီၤပၤဟါရၣ်န့ၣ် အဝဲဒၣ်ဂုၢ်ပယိၤကစီၤပၤတဘိန့ၣ် တဲအီၤနာ်က့သ့ၣ်န့ၣ် အဝဲတကနၣ်ဘၣ်နီၤ. အဝဲတကနၣ်ဘၣ်လီၤန့ၣ် ပှံလီၤလၢအဝဲဖံးလီၤဝဲဒၣ်ချံဘျီဒီး အဝဲခးဝဲဒၣ်ဂုၢ်ပယိၤကစီၤပၤတဘိန့ၣ် ဒီးအချံန့ၣ်, တုၤလၢအဝဲခးဝဲဒၣ်ဂုၢ်ပယိၤကစီၤပၤတဘိန့ၣ်ဒီးအချံဘျီန့ၣ် ခးဝဲဒၣ်နာ်က့သ့ၣ်န့ၣ် အတဘၣ်ဘၣ်နီၤနီၤ. ခီဖျိလၢဂုၢ်ပယိၤကစီၤပၤတဘိန့ၣ်ဒီး အိၣ်ဝဲဒၣ်ဒီးအတၢ်စိတၢ်ကမီၤအိၣ်ဒီးအတၢ်ဂ့ၤတၢ်ဝါအဃိန့ၣ်န့ၣ်, စီၤပၤဟါရၣ်န့ၣ် ခးဝဲဒၣ်ဂုၢ်ပယိၤကစီၤပၤတဘိန့ၣ် ဘူးဘူးနာ်က့သ့ၣ်န့ၣ် တၢ်တဘၣ်အီၤဘျီန့ၣ်န့ၣ် ချံဘိတဘိန့ၣ် ဖျိးက့ၤဝဲဒၣ်လၢပီၣ်လဲၣ်ပူၤန့ၣ်, ဒီးတုၤလၢ စီၤပၤဟါရၣ်န့ၣ် အဝဲခးဝဲဒၣ်ဂုၢ်ပယိၤဖါကစီၤပၤတဘိန့ၣ်ဒီးချံဘျီန့ၣ်ဧါနီၤ, ဂုၢ်ပယိၤဖါကစီၤပၤတဘိန့ၣ် အဝဲပှံလီၤတၢ်လီၤနၤဧၢနီၤ. ဘၣ်မနုၤဃိလဲၣ် ဂုၢ်ပယိၤဖါတဘိန့ၣ် အဝဲ ဂုာ်ကျဲးစၢးဆီၣ်လီၤသးလၢစီၤပၤဟါရၣ်အဖီလာ်သနာ်က့သ့ၣ်န့ၣ်, စီၤပၤဟါရၣ်သုတဆီၣ်လီၤသးလၢအဖီလာ်ဘၣ်. ဒီးဖဲန့ၣ်တဘျီဃီန့ၣ် ဂုၢ်ပယိၤဖါကစီၤပၤတဘိန့ၣ် တုၤလၢစီၤပၤဟါရၣ်ခးအီၤဒီးချံတဘၣ်လီၤန့ၣ် အဝဲပှံလီၤတၢ်တထံၣ်ဘျီန့ၣ် တဲဘၣ်န့ၢ်ဝဲဒၣ်စီၤပၤဟါရၣ်န့ၣ်, စီၤပၤဟါရၣ်, နၤအံၤနမၤယၤတမီၢ်အံၤညါဧါနၤအံၤ, နသူၣ်အၢသးအၢတဘျီခီဒုး နကထံၣ်ဘၣ်တၢ်ခီ, အဝဲဒုးယကမၤကၣ်က့ၤနၤ နထံလီၢ်ကီၢ်ပူၤနခူနဝ့ၢ်ဒီတဘ့ၣ်န့ၣ်န့ၣ် ယကမၤတုၤလၢဟးဂူာ်ဟးဂီၤခဲလၢာ်လီၤ. နၤနကဲပၢ်တဂၤလၢသူၣ်တဂ့ၤသးတဝါနီတစဲးဘၣ်. ဖိသၣ်ခံဂၤန့ၣ် နအဲၣ်ဒိးဆံးအီၤ, ခီဖျိလၢနဃိန့ၣ်န့ၣ်, ဖိသၣ်ဖိလၢအဆံးကတၢၢ်မ့ၢ်ဝဲဒၣ်ဂုၢ်ပယိၤဖါဖိတဘိအံၤန့ၣ် နနီၢ်ဟးလီၤကွံာ်အီၤဒီးတကးဒံးဘၣ်န့ၣ် နလူၤဃုမၤသံအီၤ, ဒီးလၢအကျါန့ၣ်န့ၣ် နမါဒီးနကစၢ်ဒၣ်လဲာ်နီၢ်ပၤမုၣ်န့ၣ် နဟ့ၣ်အီၤတၢ်ကမၣ် နမၢတူၢ်တၢ်ကမၣ် နမၤဆူးမၤဆါအီၤထဲန့ၣ်ဧါနၤအံၤ, လၢခဲအံၤန့ၣ် နမၤထီၣ်တၢ်စုကဝဲၤဒီးနဂုာ်ကျဲးစၢးမၤသံက့ၤယၤ, အဃိသတးန့ၣ် ခဲအံၤန့ၣ်ဒုး ယကမၤဟးဂူာ်ဟးဂီၤကွံာ်နနူၢ်နကၠီၤပူၤခဲလၢာ်လီၤ နကထံၣ်ဘၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဂုၢ်ပယိၤဖါတဘိန့ၣ်န့ၣ် အဝဲမၤထီၣ်ဝဲဒၣ်အတၢ်စိတၢ်ကမီၤ အူထီၣ်ဝဲဒၣ်အတၢ်ဂ့ၤတၢ်ဝါဘျီန့ၣ်န့ၣ်, ဖဲန့ၣ်တဘျီန့ၣ်ဧါနီၤ, လၢပီထံသ့ၣ်တဖၣ်န့ၣ် ဟဲထီၣ်ဝဲဒၣ်အါန့ၢ်ဒံးလီၤ ဟဲထီၣ်ဘၣ်ညါလၢအကိၣ်လိၣ်တဖၣ်အကိၣ်လိၣ်, ဟဲထီၣ်ဝဲဒၣ်ဒီဒူၣ်ဒီထၢလီၤန့ၣ်နီၤ, လၢပီထံသ့ၣ်တဖၣ်န့ၣ် နုာ်လီၤဝဲဒၣ်လၢကစီၤပၤအနူၢ်အကၠီၤ တၢ်လီၢ်တၢ်ကျဲအခူပူၤဝ့ၢ်ပူၤသ့ၣ်တဖၣ်န့ၣ်နီၤ တၢ်ဟးဂူာ်ဟးဂီၤလၢာ်ကၠီနၤ ဒီးတုၤလၢလၢပီထံသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဘျီန့ၣ်န့ၣ်နီၤ, ဖဲန့ၣ်ဘျီဒုန့ၣ်ဒီး ပကတဲ စီၤပၤဟါရၣ်အဖိခွါလၢအဒိၣ်ကတၢၢ်မ့ၢ်ဝဲဒၣ်ပှၤကညီခွါတဂၤန့ၣ် တဲဘၣ်န့ၢ်ဝဲဒၣ်အပၢ်ဂုၢ်ပယိၤကစီၤပၤန့ၣ်, ပၢ်ဧၢ, ဝံသးစူၤ နမ့ၢ်မၤတၢ်ကန့ၣ်နီၤ မၤသံက့ၤယၤတခီ, တဘၣ်လိၣ်ဟ့ၣ်တၢ်နးတၢ်ဖှီၣ်လၢ ပှၤထံဖိကီၢ်ဖိကမျၢၢ်သ့ၣ်တဖၣ်ကဘၣ်တူၢ်တၢ်နးတၢ်ဖှီၣ်တဂ့ၤနီၤ, ဝံသးစူၤပတုာ်ကွံာ်ထံလၢအဒိၣ်အယီၤအဆူၣ်သ့ၣ်တဖၣ်န့ၣ်န့ၣ် မၤလီၤစၢ်ကွံာ်အီၤ, နမ့ၢ်ဘၣ်သးမၤသံမၤဟးဂူာ်ဟးဂီၤက့ၤပှၤခူပှၤကညီလၢခူပူၤဝ့ၢ်ပူၤထံဖိကီၢ်ဖိလၢတသ့ၣ်ညါတၢ်ခိၣ်တၢ်ခံဘၣ်သ့ၣ်တဖၣ်န့ၣ်န့ၣ် မၤသံကွံာ်ယၤအံၤဂ့ၤကတၢၢ်လီၤပၢ်. ဒီးပကတဲတုၤလၢဂုၢ်ပယိၤဖါကစီၤပၤတဘိန့ၣ် အဖိခွါဃ့ဝံသးစူၤအီၤပှဲၤဒီးတၢ်မဲာ်ထံမဲာ်နိချံးလီၤအခီၣ်ဘျီန့ၣ်န့ၣ်နီၤ, ဂုၢ်ပယိၤဖါကစီၤပၤတဘိန့ၣ် ကွၢ်ဝဲဒၣ်အဖိခွါလၢပှၤကညီတဂၤအံၤန့ၣ်နီၤ အတၢ်ဃ့ဝံသးစူၤအီၤဒိၣ်ဒိၣ်ကလဲာ်လဲာ်ဘျီဒီး အဝဲသးလီၤနီၤ. ဒီးဖဲန့ၣ်အဆၢကတီၢ်န့ၣ်န့ၣ်နီၤ ဂုၢ်ပယိၤဖါကစီၤပၤအနီၢ်ပၤမုၣ်န့ၣ် အိၣ်ဝဲဒၣ်လၢပီၣ်လဲၣ်ခၢၣ်သးန့ၣ် ဟဲထီၣ်လံနၤဧၢ. အိၣ်ဝဲဒၣ်လၢပီၣ်လဲၣ်ခၢၣ်သးဘျီန့ၣ် ဟဲထီၣ်ဘျီဒီး ဟဲထီၣ်တဲဘၣ်န့ၢ်ဝဲဒၣ်ဂုၢ်ပယိၤဖါကစီၤပၤတဘိန့ၣ် ဂုၢ်ပယိၤဖါကစီၤပၤဧၢ, ဝံသးစူၤ ပတုာ်ကွံာ်နတၢ်သူၣ်ဒိၣ်သးဖျိး, တဘၣ်လိၣ်ပာ်ဖျါထီၣ်နတၢ်သူၣ်ဒိၣ်သးဖျိးလၢ ပှၤကညီအအိၣ်တဂ့ၤနီၤ. ခဲကနံၣ်အံၤ ပှၤခူပှၤကညီသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤ, ဘၣ်ဃ့ၢ်မှံဟးဖျိးကိးပသူကိးပလီၢ်ဟီၣ်သံယၢၤဂီၤလၢာ်လံ. ဒီးဖဲန့ၣ်ဘျီဒီးဂုၢ်ပယိၤဖါကစီၤပၤတဘိန့ၣ်န့ၣ်နီၤ ကွၢ်ဝဲဒၣ်လၢ အဖိခွါဒိၣ်အီၤဒီးအတၢ်ဃ့ဝံသးစူၤအီၤ, ကွၢ်ကဒီးဝဲဒၣ်လၢ အမါနီၢ်ပၤမုၣ်လၢမ့ၢ်ဝဲဒၣ်ဂုၢ်ပယိၤမုၣ်လၢအိၣ်လၢထံလာ်တဘိန့ၣ် တၢ်ဟဲဃ့ဝံသးစူၤ ဒီးဖဲန့ၣ်ဘျီန့ၣ် ဂုၢ်ပယိၤကစီၤပၤန့ၣ်ဒီး အဝဲ ဆီၣ်လီၤက့ၤအသးဘျီန့ၣ် မၤလီၤမၢ်က့ၤဝဲဒၣ်ကယဲၢ်မ့ၢ်ထံလၢလဲၤလူၤဘၢတၢ်လၢကစီၤပၤအနူၢ်ကၠီၤပူၤသ့ၣ်တဖၣ်န့ၣ်ခဲလၢာ်လီၤ. မ့မ့ၢ်လၢစီၤပၤဟါရၤန့ၣ် မၤတၢ်တဘၣ်နီတမံၤလၢၤဘၣ်. တုၤလၢထံၣ်လီၤဝဲဒၣ်အထံလီၢ်ကီၢ်ပူၤအခူအဝ့ၢ်သ့ၣ်တဖၣ်န့ၣ် ထံလူၤဘၢတၢ်ဟးဂူာ်ဟးဂီၤဘျီန့ၣ်ဒီး အဝဲဃ့ဘၣ်ထူဖးလဲၢ်ကူၣ်လီၤ. ဒ်သိးလၢတၢ်ကမၤစၢၤအီၤ နာ်သက့ခီဒုန့ၣ်န့ၣ် စီၤပၤဟါရၤန့ၣ်ဒီး အဝဲပီၢ်ယၢ်လီၤက့ၤအသးလၢ ခီဖျိလၢအဝဲန့ၣ် သူၣ်ဒိၣ်သးဖျိးတၢ်အဃိန့ၣ်ဒီး မၤကမၣ်တၢ်ခဲအံၤန့ၣ် အထံလီၢ်ကီၢ်ပူၤခူပူၤဝ့ၢ်ပူၤသ့ၣ်တဖၣ်န့ၣ် ဒုးဟးဂူာ်ဟးဂီၤလၢာ်လံ တၢ်သူထီဒု ဒီးဖဲန့ၣ်ဘျီဒုန့ၣ်ဒီး ပကတဲစီၤပၤဟါရၤန့ၣ်န့ၣ် အဝဲဃ့ဘၣ်ထူဖးပှဲၤဒီးတၢ်မဲာ်ထံမဲာ်နိ ဒီးမ့မ့ၢ်လၢ ဂုၢ်ပယိၤဖးကစီၤပၤတဘိန့ၣ်ခီန့ၣ် အဝဲကွၢ်ကဒီးဝဲဒၣ်လၢအဖိခွါပှၤခူပှၤကညီတဂၤန့ၣ်ဒီး အတၢ်ဟီၣ်တၢ်ယၢၤအတၢ်ဃ့ဝံသးစူၤအီၤ ဒီးအမါနီၢ်ပၤမုၣ်ဂုၢ်ပယိၤတဘိန့ၣ်နာ်က့ ဒီးဖဲန့ၣ်ဘျီဒုန့ၣ်ဒီး ဂုၢ်ပယိၤနီၢ်ပၤမုၣ်တဘိန့ၣ် တဲဘၣ်န့ၢ်ဝဲဒၣ်ဂုၢ်ပယိၤဖးကစီၤပၤန့ၣ် ဂုၢ်ပယိၤဖးကစီၤပၤဧၢ ဝံသးစူၤ လၢပဖိခွါခံဂၤအဘၢၣ်စၢၤအံၤန့ၣ် တဘၣ်လိၣ်ဒုးအိၣ်ထီၣ်တၢ်အ့ၣ်လိာ်ဆိးက့လၢၤတဂ့ၤ. မၤဃူမၤဖိးက့ၤအဝဲသ့ၣ်ဒီပုၢ်ဝဲၢ်ခံဂၤအံၤမး, မ့ၢ်သ့မ့ၢ်ဘၣ်န့ၣ်န့ၣ် ပဖိခွါဖိခံဂၤအံၤန့ၣ် ဒုးအိၣ်က့ၤအဝဲသ့ၣ်တပူၤဃီ, က့ၤကိးက့ၤအဝဲသ့ၣ်တပူၤဃီလၢတၢ်လီၢ်တၢ်ကျဲလၢပအိၣ်လၢပီၣ်လဲၣ်ခံဒါန့ၣ်န့ၣ်တက့ၢ်. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ်မ့မ့ၢ်လၢဂုၢ်ပယိၤဖးဖိတဘိန့ၣ်ခီန့ၣ် တဲဘၣ်န့ၢ်ဝဲဒၣ်အမိၢ်န့ၣ်, မိၢ်ဧၢ, ယၤဒီးယကၠီဒိၣ်ဒုး မ့ၢ်သ့မ့ၢ်ဘၣ်ဒုး ပဘၣ်သးက့ၤအိၣ်က့ၤသးတပူၤဃီလီၤ. နာ်သက့ခီန့ၣ် မ့ၢ်လၢယကၠီဒိၣ်န့ၣ် ကလဲၤအိၣ်ဒီးပှၤလၢပီၣ်လဲၣ်ခံဒါန့ၣ် မ့ၢ်လဲၤအိၣ်ဝဲကမုာ်က့ဧါ. ဒီးမ့မ့ၢ်လၢဂုၢ်ပယိၤကစီၤပၤတဘိန့ၣ်ဒီး စံးဝဲဒၣ်အဖိခွါဒိၣ်န့ၣ်, ဖိခွါဒိၣ်, နမ့ၢ်ဘၣ်လဲၤအိၣ်ဒီးပၢ်ပၢ်ဒီးနပုၢ်ဒါလၢပီၣ်လဲၣ်ခံဒါန့ၣ် မ့ၢ်နလဲၤအိၣ်မုာ်ဧါနီၤ. ဒီးဖဲန့ၣ်ဘျီဒီး အဝဲတဲဘၣ်န့ၢ်ဝဲဒၣ်အပၢ်န့ၣ်, ပၢ်ဧၢ, ယၤဒုးယလဲၤအိၣ်မုာ်ခဲလၢာ်လီၤ. ယတပာ်တၢ်ဒူတၢ်ဆၢနီတမံၤဘၣ်. ယထံၣ်ဘၣ်တၢ်အ့ၣ်လိာ်ဆိးက့တၢ်ဟးဂူာ်ဟးဂီၤလၢတၢ်လီၢ်လၢဟီၣ်ခိၣ်တဘ့ၣ်ချၢဒုး ယသးတမုာ်နီတစဲးဘၣ်. ဒီးဖဲန့ၣ်ဘျီဒုန့ၣ်ဒီး ဂုၢ်ပယိၤဖးကစီၤပၤတဘိန့ၣ် ကိးလီၤဝဲဒၣ်အဖိခွါဒိၣ်ဒီးအဖိခွါဆံးန့ၣ်, ဖိခွါဒိၣ်ဖိခွါဆံး, ပိာ်လီၤက့ၤပၢ်ခံအီၤ, က့ၤပိာ်က့ၤပၢ်ခံလၢပီၣ်လဲၣ်ခံဒါန့ၣ် ပကက့ၤက့ၤခဲလၢာ်ခဲဆ့လီၤ. ပတမၤဘူးနပၢ်စီၤပၤဟါရၤလၢၤဘၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး ဂုၢ်ပယိၤဖးတဘိန့ၣ် ကိးလီၤဝဲဒၣ်အဖိခွါဒိၣ်လၢပှၤကညီတဂၤဒီးအဖိခွါဆံးလၢမ့ၢ်ဝဲဒၣ်ဂုၢ်ပယိၤဖးဖိတဘိ ဒီးနီၢ်ပၤမုၣ်တဂၤဘျီန့ၣ် အသုသ့ၣ်က့ၤက့ၤဝဲဒၣ်လၢပီၣ်လဲၣ်ခံဒါန့ၣ်လီၤနီၤ. ဒီးတုၤလၢဂုၢ်ပယိၤကစီၤပၤတဘိန့ၣ် က့ၤကိးက့ၤဝဲဒၣ်အဖိခွါဒိၣ်ဒီးအဖိခွါဆံးဒီးအမါနီၢ်ပၤမုၣ်ဂုၢ်ပယိၤတဘိန့ၣ် လၢပီၣ်လဲၣ်ခံဒါဘျီန့ၣ်နီၤ, မ့မ့ၢ်လၢစီၤပၤဟါရၤန့ၣ် စးထီၣ်မုၢ်တနံၤဖဲန့ၣ်ဒီး ခါဆူညါဘျီဒီးအိၣ်တ့ၢ်က့ၤဝဲဒၣ်လၢအနူၢ်အကၠီၤန့ၣ် ပှဲၤဒီးတၢ်သူၣ်အုးသးအုး တၢ်သူၣ်ဘၣ်ဒိသးဘၣ်ဒိနီၤ. စီၤပၤဟါရၤန့ၣ်ဒီးကွၢ်ဒီးဝဲဒၣ်လၢအခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ် သံတနီၤဘၣ်ဒိတနီၤ, အဝဲက့ၤက့ၤဝဲဒၣ်လၢအနူၢ်အကၠီၤဘျီန့ၣ် စီၤပၤဟါရၤန့ၣ် က့ၤထံၣ်ဝဲဒၣ်ထဲအနူၢ်အကၠီၤသ့ၣ်တဖၣ်န့ၣ် လီၤမုၢ်လီၤပှီၢ်ဟးဂူာ်ဟးဂီၤဘၣ်ဒီးထံဘျီန့ၣ်န့ၣ်နီၤ တဂ့ၤတဝါနီတမံၤလၢၤဘၣ်. ဒီးမ့မ့ၢ်လၢနီၢ်ပၤမုၣ်စါရၤခီန့ၣ်န့ၣ်နီၤ အိၣ်ဝဲဒၣ်လၢနူၢ်ပူၤကၠီၤပူၤထီကးတၢၢ်ဖီခိၣ်န့ၣ် ဟဲက့ၤစံၣ်လီၤတသ့လၢၤဘၣ်နၤဧၢနီၤ. တၢ်ထံဒိၣ်ခိၣ်ယွၤဘျီဒီး လဲၤထီၣ်စံၣ်အိၣ်ဝဲဒၣ်လၢနူၢ်ကၠီၤအခိၣ်ဖီခိၣ်ကတၢၢ်န့ၣ်, ဒီးစီၤပၤဟါရၤန့ၣ် တုၤလၢက့ၤတုၤဘျီဒီးထံၣ်ဝဲဒၣ်အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ် သံတနီၤဘၣ်ဒိဘၣ်ထံးတနီၤဘျီန့ၣ်နီၤ တဲဘၣ်န့ၢ်ဝဲဒၣ်အခ့အပှၤပျဲၢ်ဘီၣ်န့ၣ် လဲၤထီၣ်ဟံးန့ၢ်က့ၤယၤနီၢ်ပၤမုၣ်အိၣ်လၢတၢ်ဖီခိၣ်န့ၣ် ဟဲက့ၤစံၣ်လီၤတသ့လၢၤဘၣ်. ဒီးဖဲန့ၣ်ဘျီဒီးကစီၤပၤအခ့အပှၤပျဲၢ်ဘီၣ်ကျါန့ၣ် လဲၤထီၣ်ဟံးန့ၢ်ဝဲဒၣ်နီၢ်ပၤမုၣ်အိၣ်လၢ ပကတဲတၢ်ဒီခိၣ်န့ၣ်, ဒီးတုၤလၢနီၢ်ပၤမုၣ်န့ၣ် ဟဲက့ၤလီၤတုၤဝဲဒၣ်လၢစီၤပၤဟါရၤအိၣ်ဘျီန့ၣ်နီၤ, ဖဲန့ၣ်ဘျီဒုန့ၣ်ဒီး နီၢ်ပၤမုၣ်စါရၤန့ၣ် တဲဘၣ်န့ၢ်ဝဲဒၣ်စီၤပၤဟါရၤန့ၣ် ယဝၤသးဘိကစၢ်စီၤပၤဟါရၤဧၢ, ဘၣ်မနုၤဃိလၢနဘၣ်သူၣ်ဒိၣ်သးဖျိးတၢ်ဒီးဒုးကဲထီၣ်တၢ်အ့ၣ်လိာ်ဆိးက့တၢ်ဒုးတၢ်ယၤလၢ ပဖိခွါဖိခံဂၤအဘၢၣ်စၢၤလဲၣ်. နၤတဂၤအံၤ နတပၢၤသူၣ်ပၢၤသးဘၣ်, နပာ်တၢ်ဒူတၢ်ဆၢ, နသူၣ်သးဟါန့ၣ်န့ၣ်ဖးအၢညါ. အခဲဒုးနထံၣ်ဘၣ်လံဧါ, ခီဖျိလၢနတပၢၤသူၣ်ပၢၤသးဘၣ်အဃိသတးန့ၣ် ကဲထီၣ်တၢ်ကီတၢ်ခဲလံ. ဖုဝံဖးဒိၣ်တဲတ့ၢ်နၤနီၤ, နမ့ၢ်လဲၤန့ၣ်န့ၣ် ပၢၤနသးမ့ၢ်န့ၣ် နမ့ၢ်လဲၤပိာ်ကၠိနဖိခွါဒိၣ်န့ၣ်, အခဲအံၤနလဲၤပိာ်ကၠိနဖိခွါဒိၣ်န့ၣ်နီၤ, နပၢၤသူၣ်ပၢၤသးတသ့ဘၣ်အဃိသတးန့ၣ်ဒီး ပဝဲပနူၢ်ပကၠီၤပခူပဝ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲကဲထီၣ်က့ၤတၢ်ဟးဂူာ်ဟးဂီၤလၢာ်လံ. အခဲနဖိခွါဒိၣ်န့ၣ်အိၣ်ဖဲလဲၣ်. ဒီးစီၤပၤဟါရၤခီန့ၣ် ဝဲတဲဘၣ်န့ၢ်ဝဲဒၣ်အမါနီၢ်ပၤမုၣ်စါရၤန့ၣ်, ယမါနီၢ်ပၤမုၣ်စါရၤဧၢ, ယဖိခွါဒိၣ်ဧါ ယဖိခွါဆံးဧါဒုး ခဲန့ၣ်ယတထံၣ်နီတဂၤလၢၤဘၣ်. အပၢ်ဂုၢ်ပယိၤကစီၤပၤတဘိန့ၣ် က့ၤကိးက့ၤအသုဒီပုၢ်ဝဲၢ်ခံဂၤလၢာ်လံ လၢပီၣ်လဲၣ်ခံဒါန့ၣ်. ဒီးတုၤလၢနီၢ်ပၤမုၣ်စၢ်ရၤန့ၣ် နၢ်ဟူလီၤဝဲဒၣ်လၢစီၤပၤဟါရၤတဲဘၣ်အီၤလၢ အဖိခွါဒိၣ်ဒီးအဖိခွါဆံးန့ၣ် ဂုၢ်ပယိၤဖးက့ၤကိးက့ၤလၢပီၣ်လဲၣ်ခံဒါဘျီန့ၣ် နီၢ်ပၤမုၣ်စၢ်ရၤန့ၣ် ဟီၣ်ဝဲဒၣ်တထံၣ်န့ၣ်နီၤ. နီၢ်ပၤမုၣ်စၢ်ရၤန့ၣ် ဟီၣ်ဟ့ၣ်သူၣ်ဟ့ၣ်သးဘျီဒီး တဲဘၣ်န့ၢ်ဝဲဒၣ်စီၤပၤဟါရၤန့ၣ်, ခီဖျိလၢနၤလီၤ နအိၣ်တသ့အိၣ်တဘၣ်ဘၣ်. နပာ်ဒိၣ်လီၤနသး နပာ်ဖၢလီၤလီၤနသးလၢနပာ်တၢ်ဒူၣ်တၢ်ဆၢ လၢနဖိခံဂၤအဘၢၣ်စၢၤအဃိသတးန့ၣ် ခဲကနံၣ်န့ၣ် ပထံပကီၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလံ. အအံၤခဲကနံၣ်န့ၣ် နဖိခံဂၤလၢာ်န့ၣ် နတထံၣ်ဘၣ်နီတဂၤလၢၤဘၣ်. ဒီးစးထီၣ်ဖဲန့ၣ်ဘျီန့ၣ်နီၤ ပမ့ၢ်ဘၣ်တဲန့ၣ် စီၤပၤဟါရၤအထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ဖှီၣ်ဘၣ်နးဖှီၣ်လီၤယာ်လီၤနၤနီၤ. ဖံးအီၣ်မၤအီၣ်တၢ်ဒီးတလဲၤထီၣ်လဲၤထီလၢၤဘၣ်. ဒီးဖဲန့ၣ်တယံာ်တမီၢ်ဘၣ်ဘျီန့ၣ် စီၤပၤဟါရၤအထံလီၢ်ကီၢ်ပူၤအထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဆူးတၢ်ဆါလၢအအၢနးနးကလဲၤလၢပှၤယါတဘျါဘၣ်နၤဧၢနီၤ. ဒီးဖဲန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် ဂုၢ်ပယိၤကစီၤပၤတဘိန့ၣ် အူလီၤဝဲဒၣ်တၢ်စုၣ်တၢ်ပျၢ်လၢ အဝဲဒၣ်စီၤပၤအထံလီၢ်ကီၢ်ပူၤဒ်သိးလၢထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်ဝဲဒၣ်ဒီးတၢ်စုၣ်တၢ်ပျၢ်. ဒီးဖဲန့ၣ်ဘျီဒုန့ၣ်ဒီး ကစီၤပၤဟါရၤအထံဖိကီၢ်ဖိ ကယဲၢ်မ့ၢ်အိၣ်ဖဲန့ၣ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဆူးတၢ်ဆါလၢ နးနးကလဲၤလဲၤနီၤ ကူစါယါဘျါဒီးတဘျါလၢၤဘၣ်. ဒီးဖဲန့ၣ်ခီဒုန့ၣ် မၤတဘၣ်လၢၤဘၣ်နီၤ တနံၤဘၣ်တနံၤအထံဖိကီၢ်ဖိသ့ၣ်တဖၣ်န့ၣ် ဆိးက့ၤဝဲဒၣ်အါထီၣ်မးအါထီၣ်လီၤ. ဒီးမ့မ့ၢ်လၢအဖိခွါဒိၣ်ဒီးအဖိခွါဆံးလၢဂုၢ်ပယိၤဖးဖိတဘိန့ၣ်နီၤ က့ၤအိၣ်ဝဲဒၣ်လၢပီၣ်လဲၣ်ခံဒါဒီးဂုၢ်ပယိၤကစီၤပၤဒီးနီၢ်ပၤမုၣ်နၤဧၢနီၤ. ဒီးဖဲန့ၣ်ဘျီဒီးပကတဲအသုဒီပုၢ်ဝဲၢ်လၢအဒိၣ်တဂၤဒီးအဆံးတဂၤန့ၣ်နီၤ က့ၤအိၣ်ဝဲဒၣ်ဒီးအပၢ်ဒီးဂုၢ်ပယိၤကစီၤပၤလၢပီၣ်လဲၣ်ခံဒါန့ၣ်, တနံၤဘၣ်တနံၤ တသီဘၣ်တသီ တနံၤဘၣ်တနံၤ တသီဘၣ်တသီဘျီန့ၣ်နီၤ ပကတဲအဖိခွါဒိၣ်ဒီးအဖိခွါဆံးခံဂၤန့ၣ် အပၢ်ဂုၢ်ပယိၤကစီၤပၤန့ၣ် သိၣ်လိနဲၣ်လိယုာ်အဝဲသ့ၣ်လၢ ဘၣ်ဃးလၢတၢ်ဒုးတၢ်ယၤနီၤ ကဘၣ်ဒုးတၢ်ကါလဲၣ်. ဒီးဖဲန့ၣ်ဘျီဒီးပကတဲအသုဒီပုၢ်ဝဲၢ်ခံဂၤန့ၣ်နီၤ အိၣ်ဝဲဒၣ်လၢပီၣ်လဲၣ်ခံဒါဒီးပှၤကညီတဂၤ ဂုၢ်ပယိၤဖးဖိတဂၤ အသုသ့ၣ်ခံဂၤန့ၣ် အိၣ်ဝဲဒၣ်လၢပီၣ်လဲၣ်ခံဒါန့ၣ် မုာ်မးနီၤ အဲၣ်လီၤကွံလီၤသးဂဲၤလိာ်ကွဲ အပၢ်ဂုၢ်ပယိၤကစီၤပၤန့ၣ် သိၣ်လိနဲၣ်လိယုာ်အဝဲသ့ၣ်လၢတၢ်ဒုးတၢ်ယၤလၢကဘၣ်ထိလိဒ်လဲၣ် ကဘၣ်ဒုးတၢ်ယၤတၢ်ဒ်လဲၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ပကတဲ ဂုၢ်ပယိၤ အကစီၤပၤတဘိန့ၣ်န့ၣ် တဲဘၣ်န့ၢ်ဝဲဒၣ်အဖိခွါဒိၣ်ဒီးဖိခွါဆံးန့ၣ်, ဖိခွါဒိၣ်ဖိခွါဆံးဧၢ, အခဲဒုးမိၢ်မိၢ်ပၢ်ပၢ်ဟဲက့ၤအိၣ်ဘၣ်ဒီးနသုလၢပီၣ်လဲၣ်ခံဒါတပူၤဃီလံဒုး မ့ၢ်တၢ်မုာ်ဒိၣ်မးလီၤ. ဖိခွါဒိၣ်နဲဒၣ်န့ၣ် မ့ၢ်နကက့ၤအိၣ်ဒံးလၢနပၢ်စီၤပၤဟါရၤအိၣ်ဒံးဧါ, မ့ၢ်နဆၢတဲာ်လီၤနသးဒ်လဲၣ်. နကအိၣ်ဒီးမိၢ်မိၢ်ပၢ်ပၢ်လံခီဧါ, နကက့ၤအိၣ်ဒီးနမိၢ်နပၢ်လၢအဝဲတဂၤလၢဝၣ်ဘးခီလၢ စီၤပၤဟါရၤဒီးနီၢ်ပၤမုၣ်စၢ်ရၤအိၣ်ခီဧါ. ဒီးဖိခွါဒိၣ်ဂၤဒီးတဲဘၣ်န့ၢ်ဝဲဒၣ်အီၤန့ၣ်, ပၢ်ဧၢ, ယတက့ၤအိၣ်လၢန့ၣ်လၢၤဘၣ်. ယမ့ၢ်က့ၤအိၣ်လၢန့ၣ် ယဘၣ်အိၣ်ယံၤဒီးယပုၢ်သဒါဒီးယအိၣ်ယံၤတကဲဘၣ်. အဃိသတးန့ၣ်ဒီးယကအိၣ်ဖဲလီၤ, ယတက့ၤအိၣ်လၢယပၢ်အိၣ်လၢန့ၣ်လၢၤဘၣ်. ဒီးတုၤလၢအဝဲတဲဘၣ်အပၢ်ကန့ၣ်ဝံၤလီၤန့ၣ် အပၢ်ဂုၢ်ပယိၤဖးတဘိန့ၣ်န့ၣ် တဲဘၣ်န့ၢ်အီၤန့ၣ်, ဖိခွါဒိၣ်ဧၢ, နမ့ၢ်ပာ်လီၤသးလၢနကအိၣ်ဒီးပၢ်လၢပီၣ်လဲၣ်ခံဒါလၢတၢ်လီၢ်ဖဲန့ၣ်, နၤဒီးနပုၢ်သဒါခံဂၤန့ၣ် ပာ်ခ့လီၤနသုတၢ်ခွဲးတၢ်ယာ်တၢ်ပနီၣ်လၢ သုကဘၣ်ကဲထီၣ်ဝဲဒၣ်ပှၤခိၣ်ပှၤနၢ် ပှၤတီခိၣ်ရိၣ်မဲ ပှၤဒိၣ်ပှၤထီလၢပီၣ်လဲၣ်ခံဒါအံၤ. ပာ်ဝဲနာ်က့ၤသ့ၣ်န့ၣ် တယံာ်တမီၢ်ဘၣ်န့ၣ် ပာ်ခံန့ၢ်တၢ်အိၣ်ဘှံးလီၤ လၢစီၤလိၣ်စီၤပၤအလီၢ်အလၤန့ၣ်. ဒီးဖဲန့ၣ်ဘျီဒုန့ၣ်ဒီး စးထီၣ်ဖဲန့ၣ်ဘျီန့ၣ် ဂုၢ်ပယိၤဖးကစီၤပၤတဘိန့ၣ် ပာ်ထီၣ်ဝဲဒၣ်အဖိခွါဒိၣ်ဒီးအဖိခွါဆံးလၢ ကဲဝဲဒၣ်တၢ်ခိၣ်တၢ်နၢ်လၢပီၣ်လဲၣ်ခံဒါနီၤ. ဒီးတုၤလၢအဖိခွါဒိၣ်ဒီးအဖိခွါဆံးခံဂၤန့ၣ် ကဲထီၣ်ဝဲဒၣ်တၢ်ခိၣ်တၢ်နၢ်လၢပီၣ်လဲၣ်ခံဒါဘျီန့ၣ်ဧါနီၤ. ဖဲန့ၣ်ဘျီဒုန့ၣ်ဒီး ပကတဲ ဂုၢ်ပယိၤကယဲၢ်မ့ၢ်ဆၣ်ဖိကီၢ်ဖိတၢ်သးသမူအိၣ်လၢပီၣ်လဲၣ်ခံဒါသ့ၣ်တဖၣ်န့ၣ် ယူးယီၣ်ပာ်ကဲဘၣ်ဝဲဒၣ် ဂုၢ်ပယိၤဖးကစီၤပၤအဖိခွါဒိၣ်ဒီးဖိခွါဆံးခံဂၤဒဲးန့ၣ်လီၤ. နာ်သက့ခီန့ၣ် ဘၣ်ဆၣ်မ့မ့ၢ်လၢခိခိၣ်ခီဒီးပှၤလၢစီၤပၤဟါရၤဒီးနီၢ်ပၤမုၣ်စၢ်ရၤအိၣ်ခီန့ၣ်န့ၣ်နီၤ, တၢ်ဆူးတၢ်ဆါလၢအၢသီသ့ၣ်တဖၣ်န့ၣ်န့ၣ် ဟဲဘၣ်ဝဲဒၣ်ထံဖိကီၢ်ဖိတဂၤဝံၤတဂၤ တဂၤဝံၤတဂၤ ပှၤထံဖိကီၢ်ဖိသ့ၣ်တဖၣ်န့ၣ် ဆိးက့ဝဲဒၣ်နးနးကလဲာ်လဲာ်လီၤနီၤ. ဆိးက့ဒိၣ်တလၢအဃိန့ၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် တနီၤနီၤန့ၣ်ဘၣ်သံနီၤ သးသမူဟးထီၣ်ကွံာ်. ဒီးဖဲန့ၣ်ဘျီဒီး ပကတဲစီၤပၤဟါရၤန့ၣ် တုၤလၢထံၣ်ဝဲဒၣ်အထံဖိကီၢ်ဖိသ့ၣ်တဖၣ်န့ၣ် ဆိးက့ဒီးအါထီၣ်ဂီၢ်ထီၣ် ထံလီၢ်ကီၢ်ပူၤသ့ၣ်တဖၣ်ဒီး တၢ်ဖံးတၢ်မၤလဲၤထီၣ်လဲၤထီတအိၣ်လၢၤဘၣ် တၢ်ဟးဂူာ်ဟးဂီၤဒီးအါထီၣ်. ဒီးဖဲန့ၣ်ဘျီန့ၣ်နီၤ နီၢ်ပၤမုၣ်စၢ်ရၤန့ၣ်န့ၣ် အဝဲဃ့ဘါထုကဖၣ်ဒီးလီၤ. အဝဲဃ့ဘါထုကဖၣ်ဝဲဒၣ်လၢ ပကတဲ ဒ်သိးလၢဃ့ဝဲဒၣ်နီၤ ဂုၢ်ပယိၤစီၤပၤဧၢ, မ့ၢ်ပထံလီၢ်ကီၢ်ပူၤသ့ၣ်တဖၣ်အံၤ တၢ်ကဲထီၣ်သးဒ်လဲၣ်. ဝံသးစူၤ နမ့ၢ်ထံၣ်ဒီး နၢ်ဟူဘၣ်လၢ ပထံလီၢ်ကီၢ်ပူၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ် ဟဲဒီးမၤဘျါက့ၤတၢ်ဆူးတၢ်ဆါလၢအိၣ်လၢပထံလီၢ်ကီၢ်ပူၤသ့ၣ်တဖၣ်အံၤမး. ဒီးတုၤလၢနီၢ်ပၤမုၣ်စၢ်တၢ်န့ၣ် အဝဲကိးထီၣ်ဝဲဒၣ်တၢ်ထုကဖၣ်လၢအကလုၢ်ကန့ၣ်ဘျီန့ၣ်နီၤ, ဂုၢ်ပယိၤဖါကစီၤပၤတဘိန့ၣ် အိၣ်လၢပီၣ်လဲၣ်ခံဒးန့ၣ် နၢ်ဟူကၠိဝဲဒၣ်လံနီၤ. နီၢ်ပၤမုၣ်စၢ်တၢ်ဒုးလၢ အတၢ်ကလုၢ်န့ၣ် တၢ်ဃ့ဝဲဒၣ်တၢ်မၤစၢၤလၢအအိၣ် ဒ်သိးလၢကလဲၤမၤစၢၤဝဲဒၣ် လၢထံဖိကီၢ်ဖိသ့ၣ်တဖၣ်န့ၣ် ကဘျုးက့ၤကဘျါက့ၤလၢဘၣ်ဝဲဒၣ်ဒီးတၢ်ဆူးအၢတၢ်ဆါအၢ ထံဖိကီၢ်ဖိသ့ၣ်တဖၣ်န့ၣ် သံအါအါဂီၢ်ဂီၢ်. ဒီးဖဲန့ၣ်ဘျီန့ၣ်ဒီး ဂုၢ်ပယိၤဖါကစီၤပၤတဘိန့ၣ်န့ၣ် ကိးလီၤဝဲဒၣ်အဖိခွါဒိၣ်ဒီးဖိခွါဆံးန့ၣ်, ဖိခွါဒိၣ်ဖိခွါဆံး, အခဲဒုး ပၢ်ကဘၣ်တဲနသုတၢ်အိၣ်တမံၤနီၤ. အခဲအံၤန့ၣ် နသုဒီပုၢ်ဝဲၢ်ခံဂၤန့ၣ် နသုကဘၣ်လဲၤလၢ ပီၣ်လဲၣ်ဝၣ်ဘးခီလၢကၢၢ်ခိၣ်န့ၣ်, နသုကဘၣ်က့ၤအီၤလၢ နသုမိၢ်သုပၢ်အိၣ်, နသုကဘၣ်လဲၤမၤဘျါက့ၤတၢ်ဆူးတၢ်ဆါလၢ အိၣ်ဟဲလီၤလၢထံလီၢ်ကီၢ်ပူၤသ့ၣ်တဖၣ်န့ၣ် ခဲလၢာ်ခဲဆ့. ဝံၤဘျီန့ၣ်န့ၣ် နသုကဘၣ်လဲၤကၠီၤဒီးဟီၣ်ခိၣ်အတၢ်ထူးတၢ်တီၤလၢတၢ်မျၢ်ပလဲသ့ၣ်တဖၣ်အါအါဂီၢ်ဂီၢ်, သုကဘၣ်လဲၤဟ့ၣ်မၤဘူၣ်လီၤပှၤထံဖိကီၢ်ဖိလၢဘၣ်ဖှီၣ်ဘၣ်ယာ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါမ့ၢ်ဂ့ၤ, လၢဟံၣ်ဃီဟးဂီၤလၢထံဒိၣ်ဘၢတၢ်သ့ၣ်တဖၣ်န့ၣ်မ့ၢ်ဂ့ၤ, သုကဘၣ်လဲၤကွၢ်ထွဲက့ၤဝဲသ့ၣ်. ဒီးတုၤလၢဂုၢ်ပယိၤကစီၤပၤန့ၣ် မၢလီၤဝဲဒၣ်အဖိခွါဒိၣ်ဒီးဖိခွါဆံးခံဂၤယါန့ၣ်ဘျီန့ၣ်ဧါ, ပကတဲဖိခွါဒိၣ်ဖိခွါဆံးခံဂၤန့ၣ် ဟီဒီးတမၤယံာ်မၤနီၢ်သးဘၣ်, တဲဘၣ်န့ၢ်ဝဲဒၣ်အပၢ်ဂုၢ်ပယိၤကစီၤပၤန့ၣ်, မ့ၢ်ပၢ်, ဒ်သိးနမၢလီၤဝဲအသိးန့ၣ်ဒီးပကလဲၤလီၤ. နာ်သက့ခီန့ၣ် ဟ့ၣ်လီၤပှၤတၢ်စိတၢ်ကမီၤတၢ်ဂ့ၤတၢ်ဝါတမံၤမံၤလၢပကလဲၤမၤဘျါက့ၤတၢ်ဆူးတၢ်ဆါလၢထံလီၢ်ကီၢ်ပူၤဖဲန့ၣ်သု. ဒီးဖဲန့ၣ်ဘျီဒီးဂုၢ်ပယိၤကစီၤပၤတဘိန့ၣ်န့ၣ် အဝဲဟံးလီၤန့ၢ်ဝဲဒၣ်ပလ့ဖးဒိၣ်န့ၣ်ခံဖျၢၣ်, အဝဲဟံးလီၤန့ၢ်ဝဲဒၣ်ပလ့ဖးဒိၣ်ခံဖျၢၣ်လီၤန့ၣ် ဟ့ၣ်လီၤဝဲဒၣ်လၢအဖိခွါဒိၣ်ပှၤကညီတဂၤန့ၣ်အိၣ်ဒီးလၢ အဖိခွါဆံးဂုၢ်ပယိၤဖါဖိတဘိန့ၣ်အိၣ်. အအံၤ ဖိခွါဒိၣ်ဖိခွါဆံး, ပၢ်ကတဲဘၣ်နသု, သုကၠီၤထီၣ်ပလ့တဂၤတဖျၢၣ်အံၤန့ၣ် သုလဲၤမ့ၢ်တုၤလၢပီၣ်လဲၣ်ကၢၢ်ခိၣ်န့ၣ်ဒီး တီၢ်တဲာ်ဖးအီၤ, တုၤလၢသုတီၢ်တဲာ်ဖးအီၤမ့ၢ်ဝံၤန့ၣ် လၢပလ့ဖးဒိၣ်တဖျၢၣ်အကိးပူၤန့ၣ် ကအိၣ်ဝဲဒၣ်ဒီးတၢ်ကသွံသ့ၣ်တဖၣ်အံၤ, ဒီးတၢ်ကသွံသ့ၣ်တဖၣ်မ့ၢ်ဟးလီၤလၢကလံၤကျါလီၤန့ၣ် ကယဲၢ်မ့ၢ်တၢ်ဆူးတၢ်ဆါလၢပှၤကညီကသါဘၣ်မ့ၢ်ဂ့ၤ ဘၣ်ကူဘၣ်ဂာ်ပှၤကညီသ့ၣ်တဖၣ်န့ၣ်မ့ၢ်ဂ့ၤန့ၣ် ကဟးမူဟးမၢ်က့ၤခဲလၢာ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် အပၢ်န့ၣ်ဒီးဟ့ၣ်လီၤကဒီးအဝဲသ့ၣ် လၢတၢ်မျၢ်ပလဲတၢ်ထူးတၢ်တီၤသ့ၣ်တဖၣ်န့ၣ်တဂၤတဝံၤ, အအံၤ သုကဘၣ်လဲၤကၠီၤဝဲဒၣ်ဒီးဟီၣ်ခိၣ်တၢ်ထူးတၢ်တီၤလၢတၢ်မျၢ်ပလဲ, သုလဲၤမၤလီၤမၢ်က့ၤယါဘျါက့ၤပှၤတၢ်ဆူးတၢ်ဆါဝံၤတဘျီဃီန့ၣ် သုကဘၣ်ဟ့ၣ်လီၤဝဲဒၣ်ပှၤထံဖိကီၢ်ဖိကမျၢၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ် သုကဘၣ်ဟ့ၣ်လီၤလၢတၢ်မျၢ်ပလဲလၢတၢ်ထူးတၢ်တီၤ ဒ်သိးလၢအဝဲသ့ၣ်ကအိၣ်ဘၣ်အီၣ်ဘၣ်ဂ့ၤဂ့ၤန့ၣ်လီၤ. တုၤလၢဂုၢ်ပယိၤကစီၤပၤန့ၣ် ဟ့ၣ်လီၤဝဲဒၣ်အဖိခွါတၢ်ထူးတၢ်တီၤလၢလီၢ်ခံဝံၤဒီးထၢၣ်တဂၤတဝံၤ, ဒီးကၠီၤဒီးပလ့တဂၤတဖျၢၣ်ဝံၤလီၤန့ၣ် အသုဒီပုၢ်ဝဲၢ်ခံဂၤန့ၣ် ပိာ်လီၤဝဲဒၣ်သးခံဘျီဒီးလဲၤထီၣ်ဝဲဒၣ်လၢပီၣ်လဲၣ်နံၤ ဒီးတုၤလၢအသုဒီပုၢ်ဝဲၢ်ခံဂၤန့ၣ် လဲၤထီၣ်ဝဲဒၣ်လၢပီၣ်လဲၣ်နံၤဘျီန့ၣ်, သုဒီပုၢ်ဝဲၢ်ခံဂၤန့ၣ် မၤဝဲဒၣ်ဒ်သိးအပၢ်ဂုၢ်ပယိၤကစီၤပၤတဘိန့ၣ် မၢလိာ်ထွဲဝဲသ့ၣ်လီၤ. အသုဒီပုၢ်ဝဲၢ်ခံဂၤန့ၣ် တုၤလၢလဲၤထီၣ်တုၤလၢပီၣ်လဲၣ်နံၤဘျီန့ၣ်, တီၢ်တဲာ်ဖးက့ၤဝဲဒၣ်ပလ့ဖးဒိၣ်ခံဖျၢၣ်န့ၣ်, အသုသ့ၣ်တီၢ်တဲာ်ဖးက့ၤဝဲဒၣ်ပလ့ဖးဒိၣ်ခံဖျၢၣ်န့ၣ်ဝံၤဘျီန့ၣ်, တုၤလၢပလ့ဖးဒိၣ်ခံဖျၢၣ်န့ၣ်တဲာ်ဖးဘျီဒီး တၢ်ကသွံသ့ၣ်တဖၣ်န့ၣ် ဟးထီၣ်က့ၤဝဲဒၣ်လၢကလံၤကျါ, တုၤလၢတၢ်ကသွံအိၣ်လၢပလ့သ့ၣ်အပူၤတဖၣ်န့ၣ် ဟးထီၣ်က့ၤဝဲဒၣ်လၢကလံၤကျါဘျီန့ၣ်, ထံဖိကီၢ်ဖိသ့ၣ်တဖၣ်န့ၣ်လၢတဖျးမဲာ်အတီၢ်ပူၤန့ၣ် အတၢ်ဆူးတၢ်ဆါဒီးဘျါက့ၤ, ဒီးတုၤလၢအဝဲသ့ၣ်တၢ်ဆူးတၢ်ဆါသ့ၣ်တဖၣ်န့ၣ်ဘျါက့ၤဘျီန့ၣ်, တၢ်တဝီညါန့ၣ်ဒုး ထံဖိကီၢ်ဖိသ့ၣ်တဖၣ်န့ၣ် သူၣ်ခုသးခု, ဒီးကစီၤပၤနာ်က့ၤသ့ၣ်ဒီး တုၤလၢထံၣ်လီၤဝဲဒၣ်အထံဖိကီၢ်ဖိသ့ၣ်တဖၣ်န့ၣ် အိၣ်ဆူၣ်ထီၣ်က့ၤပှဲၤဒီးတၢ်ဂံၢ်တၢ်ဘါလီၤန့ၣ် သးခုသပှၢ်ကတၢၢ်လီၤ. ဒီးမ့မ့ၢ်လၢအသုဒီပုၢ်ဝဲၢ်ခံဂၤဃီန့ၣ်, ဝံၤလီၤဝဲဒၣ်ဒီး ဟီၣ်ခိၣ်အတၢ်ထူးတၢ်တီၤလၢပကတဲမ့ၢ်ဝဲဒၣ်လၢတၢ်မျၢ်ပလဲဘျီန့ၣ်, လဲၤဝဲဒၣ်လၢကစီၤပၤအခူဝ့ၢ်ပူၤလၢထံဖိကီၢ်ဖိသ့ၣ်တဖၣ်န့ၣ်အိၣ်, ဒီးဖဲန့ၣ်ဘျီဒုန့ၣ်ဒီး ပှၤထံဖိကီၢ်ဖိသ့ၣ်တဖၣ်န့ၣ် တုၤလၢထံၣ်လီၤဝဲဒၣ်ပှၤဒီပုၢ်ဝဲၢ်ခံဂၤန့ၣ်ဟဲဘျီန့ၣ်, ကွၢ်ဝဲဒၣ်ဒီးဝ့ၢ်, ဒီးပှၤဒီပုၢ်ဝဲၢ်ခံဂၤပိာ်လိာ်သးခံ ပှၤကညီတဂၤ ဂုၢ်ပယိၤဖါဖိတဂၤဒီးကလဲၣ်. ဒီးဖဲန့ၣ်ဘျီဒုန့ၣ်ဒီး ပှၤထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ပျံၤဘၣ်ဝဲဒၣ်အသုခံဂၤန့ၣ်နၤနီၤ. ဒီးပှၤထံဖိကီၢ်ဖိသ့ၣ်တဖၣ်န့ၣ် တထံၣ်ဘၣ်အဝဲသ့ၣ်နီၢ်ခဲနီၢ်ခီဘၣ်ဘျီဒီး ပျံၤဝဲဒၣ်အသုဒီပုၢ်ဝဲၢ်ခံဂၤဘျီန့ၣ်, မ့မ့ၢ်လၢအကၠီလၢအဒိၣ်တဂၤန့ၣ်န့ၣ် တဲဘၣ်န့ၢ်ဝဲဒၣ်ပှၤကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်, ထံဖိကီၢ်ဖိသ့ၣ်ဧၢ, သုတဘၣ်လိၣ်ပျံၤဝဲတဂ့ၤ. အခဲအံၤန့ၣ် ပဝဲပဒီပုၢ်ဝဲၢ်ခံဂၤန့ၣ် ပမ့ၢ်ဒၣ် စီၤပၤဟါရၤဒီးနီၢ်ပၤမုၣ်စါရၤအဖိခွါလီၤ. ပဝဲဒၣ်ခဲန့ၣ် ပဟဲဒ်သိးလၢပမၤဘျါက့ၤသုတၢ်ဆူးတၢ်ဆါသ့ၣ်တဖၣ်အဂီၢ်လီၤ. ခဲန့ၣ်န့ၣ် ပဟဲတုၤလၢတၢ်လီၢ်ဖဲန့ၣ် ပမၤဘျါန့ၢ်က့ၤသုတၢ်ဆူးတၢ်ဆါလီၤမၢ်လၢာ်လံ. နာ်သက့ခီဒီး ပဟဲထံၣ်လိာ်သးနသုန့ၣ် တမ့ၢ်လၢပကဟဲမၤနးမၤဖှီၣ်နသုဘၣ်. ပဟဲဟ့ၣ်မၤဘူၣ်ပှၤထံဖိကီၢ်ဖိကိးဒံးနီၢ်ဂၤဒဲးလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢအီၣ်တလၢကူတလၢဘၣ်သ့ၣ်တဖၣ်န့ၣ်န့ၣ်, ပကဟ့ၣ်လီၤအဝဲသ့ၣ်လၢဟီၣ်ခိၣ်အတၢ်ထူးတၢ်တီၤလီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲပှၤဒီပုၢ်ဝဲၢ်ခံဂၤန့ၣ် နီၢ်ဟးဟ့ၣ်လီၤဝဲဒၣ်ထံဖိကီၢ်ဖိပှၤကမျၢၢ်သ့ၣ်တဖၣ်န့ၣ်လၢ ဟီၣ်ခိၣ်အတၢ်ထူးတၢ်တီၤလၢထူတဂၤတစဲးတဂၤတစဲး ဟးနီၤဟ့ၣ်လီၤဝဲဒၣ်နီၤ. ဒီးတုၤလၢအသုဒီပုၢ်ဝဲၢ်ခံဂၤန့ၣ် ဟးနီၤဟ့ၣ်လီၤဝဲဒၣ်ပှၤထံဖိကီၢ်ဖိဒီးထူလၢတၢ်မျၢ်ပလဲတဂၤတစဲးတဂၤတစဲးဘျီန့ၣ်နီၤ, ထံဖိကီၢ်ဖိသ့ၣ်တဖၣ်န့ၣ် သူၣ်ခုသးခုနၤနီၤ. ဒီးတုၤလၢထံဖိကီၢ်ဖိသ့ၣ်တဖၣ်န့ၣ် သူၣ်ခုသးခုန့ၢ်ဘၣ်ထူတၢ်မျၢ်ပလဲဘျီန့ၣ်နီၤ, မ့ၢ်တၢ်တဝီညါန့ၣ်န့ၣ် ဟူထီၣ်လၢကစီၤပၤအနၢ်ပူၤနၤဧၢနီၤ. ဒီးကစီၤပၤန့ၣ် နၢ်ဟူဝဲဒၣ်လၢပှၤဒီပုၢ်ဝဲၢ်ခံဂၤန့ၣ် ဟဲလၢထံလီၢ်ကီၢ်ပူၤ ဟးနီၤဟ့ၣ်လီၤဝဲဒၣ်ထံဖိကီၢ်ဖိကမျၢၢ်လၢထူဖိလွဲဖိလီၤန့ၣ်, စီၤပၤဟါတၢ်န့ၣ်န့ၣ် တဲဘၣ်န့ၢ်ဝဲဒၣ်အခ့အပှၤပျဲၢ်ဘီၣ်န့ၣ်, ဝဲခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်, နသုလဲၤကွၢ်ပၠးဝဲပှၤတဲဝဲဒၣ်ပှၤဒီပုၢ်ဝဲၢ်ခံဂၤလၢဟဲဟ့ၣ်နီၤလီၤဝဲဒၣ်ထံဖိကီၢ်ဖိလၢထူတၢ်မျၢ်ပလဲန့ၣ် သုလဲၤကွၢ်ပၠးဒံး. မ့မ့ၢ်ဘၣ်ဖိလၢယဖိခွါဒိၣ်ဒီးယဖိခွါဆံးန့ၣ်, မၢဟဲက့ၤကိးလၢယအိၣ်တပျၢ်. ပှၤဖဲန့ၣ်ဘျီန့ၣ်ဒီး ကစီၤပၤအခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ် ဝးလီၤဝဲဒၣ်လၢထံလီၢ်ကီၢ်ပူၤလီၤဒီး လဲၤလူၤဃုကွၢ်ဝဲဒၣ်ပှၤဒီပုၢ်ဝဲၢ်ခံဂၤလၢဟဲနီၤဟ့ၣ်လီၤတၢ်နၤနီၤ. ဒီးတုၤလၢကစီၤပၤဒီးအခ့အပှၤပျဲၢ်ဘီၣ်န့ၣ် လဲၤဝးလီၤဝဲဒၣ်လၢထံလီၢ်ကီၢ်ပူၤလဲၤကွၢ်ဝဲဒၣ်ဘျီန့ၣ်, ဒီးထံၣ်ဝဲဒၣ်ဝဲလၢကစီၤပၤအဖိခွါဒိၣ်ဒီးဖိခွါဆံးန့ၣ်နီၤ. ဒီးတုၤလၢကစီၤပၤအခ့အပှၤပျဲၢ်ဘီၣ်လဲၤထံၣ်ဝဲဒၣ်လၢမ့ၢ်ဝဲဒၣ် အဖိခွါဒိၣ်ဒီးဖိခွါဆံး လၢမ့ၢ်ဝဲဒၣ်ဂုၢ်ပယိၤဖးဖိတဘိမးဒီး ပှၤသုးဖိကျါန့ၣ် တဲဘၣ်န့ၢ်ဝဲဒၣ်ပှၤဒီပုၢ်ဝဲၢ်ခံဂၤန့ၣ်, ဝဲ, အခဲအံၤ ပကစၢ်စီၤပၤဟါရၤဒီးနီၢ်ပၤမုၣ်စါရၤမၢလီၤက့ၤနသုလီၤ. နသုမိၢ်သုပၢ်ဘၣ်သးထံၣ်သးနသုယ့ၣ်, ခဲကနံၣ်အံၤန့ၣ် နသုမိၢ်သုပၢ်မၢနလဲၤဟးလၢသုအိၣ်. ဒီးဖဲန့ၣ်ဘျီဒုန့ၣ်ဒီး ပှၤဒီပုၢ်ဝဲၢ်ခံဂၤန့ၣ်န့ၣ် အသုသ့ၣ်တဲလီၤသး, ကၢ်လီၤ, ပုၢ်ဒါ, နကလဲၤဟးလၢပၢ်အိၣ်က့ၤဧါ. မ့မ့ၢ်ယဲဒၣ်ဒီးယဘၣ်က့ၤဟးလၢပၢ်အိၣ်မ့ၢ်အိၣ်တထံၣ်ဧါသု. ဒီးအပုၢ်ဒါခီန့ၣ်ဒီးတဲဘၣ်န့ၢ်ဝဲဒၣ်အကၠီၤန့ၣ်, ကၠီၤဒိၣ်ဧၢ, ယကလဲၤဟးလၢပၢ်အိၣ်ဒီးယလဲၤတဘူၣ်ဘၣ်, ခဲမုၢ်ကပၢ်ကခးသံယၤဒီးလီၤ. ဒီးဖဲန့ၣ်ဘျီဒီး စီၤပၤအပျဲၢ်အသုးမုၢ်သံၣ်ဘိကျါန့ၣ် တဲဘၣ်န့ၢ်ဝဲဒၣ် ဂုၢ်ပယိၤဖးဖိတဘိန့ၣ်, ဂုၢ်ပယိၤဖးဖိဧၢ, နတဘၣ်လိၣ်ဘၣ်ယိၣ်လၢနပၢ်ကမၤသံနၤလၢၤတဂ့ၤ. ခဲကနံၣ်နပၢ်ဒီးအတၢ်ပာ်သူၣ်ပာ်သးဆီတလဲလၢၤလံ. နပၢ်န့ၣ်မ့ၢ်က့ၤပှၤတဂၤလၢပှဲၤဒီးတၢ်အဲၣ်တၢ်ကွံ, အဝဲန့ၣ်သ့ၣ်နီၣ်ဘၣ်နသုဒီပုၢ်ဝဲၢ်ခံဂၤသပှၢ်ကတၢၢ်လီၤ. အခဲဒုးသးသယုၢ်ဘၣ်နသုဒိၣ်မး. ဒီးတုၤလၢဂုၢ်ပယိၤဖးဖိတဘိန့ၣ် နၢ်ဟူလီၤဝဲဒၣ်လၢပှၤသုးမုၢ်သံၣ်ဘိတဲဘၣ်လၢ စီၤပၤဟါရၤန့ၣ်သ့ၣ်နီၣ်ဘၣ်အီၤဒီး စီၤပၤဟါရၤန့ၣ်သးဆီတလဲလၢ အဲၣ်က့ၤဝဲသ့ၣ်အဃိသတးန့ၣ် ဂုၢ်ပယိၤဖးဖိတဘိန့ၣ်ဒီးတဲဘၣ်န့ၢ်ဝဲဒၣ်အကၠီဒိၣ်န့ၣ်, ဒီးကၠီဒိၣ်, မ့ၢ်နၢ်ဟူဘၣ်လၢပၢ်တၢ်ပာ်သူၣ်ပာ်သးဆီတလဲ ပၢ်ဘၣ်သးထံၣ်ပှၤဒီးသးသယုၢ်ဘၣ်ပှၤခီဒီး မ့ၢ်လဲၤဒီးလဲၤယၤ, ပကလဲၤပၠးဘၣ်လၢပၢ်အိၣ်တထံၣ်သု. ဒီးဖဲန့ၣ်ဘျီန့ၣ် အသုဒီပုၢ်ဝဲၢ်ခံဂၤန့ၣ်ဒီး ပိာ်လီၤဝဲဒၣ်ကစီၤပၤအခ့အပှၤအပျဲၢ်ဘီၣ်ခံဘျီန့ၣ် လဲၤဝဲဒၣ်လၢစီၤပၤဟါရၤဒီးနီၢ်ပၤမုၣ်စါရၤအအိၣ်န့ၣ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲသုဒီပုၢ်ဝဲၢ်ခံဂၤန့ၣ် ပိာ်လီၤဝဲဒၣ်ကစီၤပၤအခ့အပှၤအသုးမုၢ်သံၣ်ဘိခံဘျီဒီး လဲၤဝဲဒၣ်လၢ စီၤပၤဟါရၤဒီးနီၢ်ပၤမုၣ်စါရၤအနူၢ်ကၠီနၤနီၤ. ဒီးဖဲန့ၣ်ဘျီန့ၣ် စီၤပၤဟါရၤခီန့ၣ် ဆ့ၣ်နီၤအိၣ်ဝဲဒၣ်ဒီးနီၢ်ပၤမုၣ်စါရၤလၢ ခးလီၤဆ့ၣ်နီၤလၢနူၢ်ပူၤကၠီၤပူၤလီၤန့ၣ် ဆ့ၣ်နီၤခိးကွၢ်ဝဲဒၣ်လံနၤဧၢ, မ့ၢ်ပှၤဒီပုၢ်ဝဲၢ်ခံဂၤန့ၣ် မ့ၢ်မတဂၤဒီပုၢ်ဝဲၢ်လဲၣ်. ဒီးတုၤလၢအခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် ဟဲက့ၤကိးန့ၢ်ဝဲဒၣ်ပှၤဒီပုၢ်ဝဲၢ်ခံဂၤဘျီန့ၣ်နီၤ, စီၤပၤဟါရၤန့ၣ်ဒီးထံၣ်လီၤဝဲဒၣ်အဖိခွါဒိၣ်ဒီးအဖိခွါတဒါလၢမ့ၢ်ဝဲဒၣ်ဂုၢ်ပယိၤဖးဖိတဘိလီၤန့ၣ် အဝဲသူၣ်ခုသးခုနၤ. ဒီးနီၢ်ပၤမုၣ်စါရၤနာ်က့သ့ၣ်ဒီး တုၤလၢထံၣ်လီၤဝဲဒၣ် အဖိခွါဒိၣ်ဒီးအဖိခွါဆံးတၢ်ဟဲက့ၤအီၤဘျီန့ၣ်နီၤ, စီၤပၤဟါရၤဒီးနီၢ်ပၤမုၣ်စါရၤန့ၣ် လဲၤလဲၤစံၣ်ဖီၣ်ဃုလီၤက့ၤဝဲဒၣ်အဖိခွါဒိၣ်ဒီးအဖိခွါဆံးဂုၢ်ပယိၤဖိတဘိန့ၣ်နီၤ, ပှဲၤဒီးတၢ်သူၣ်ခုသးခုလီၤ. ဒီးဖဲန့ၣ်ဘျီဒုဒီး နီၢ်ပၤမုၣ်စါရၤန့ၣ် အဝဲတဲဘၣ်န့ၢ်ဝဲဒၣ်အဖိခွါဒိၣ်ဒီးအဖိခွါဆံးန့ၣ်, ဖိခွါဒိၣ်ဖိခွါဆံးဧၢ, မိၢ်မိၢ်ပၢ်ပၢ်သ့ၣ်နီၣ်ဘၣ်နသုသပှၢ်ကတၢၢ်လီၤ. နသုလီၤမၢ်သဒၣ်ကွံာ်မိၢ်မိၢ်ပၢ်ပၢ်ဒီး တမ့ၢ်တၢ်ဆၢကတီၢ်လၢစှၤကီးလၢၤဘၣ်. ဒီးဖဲန့ၣ်ဘျီဒီးအဖိခွါဒိၣ်ဒီးအဖိခွါဆံးအီၤန့ၣ် တဲဘၣ်န့ၢ်ဝဲဒၣ်နီၢ်ပၤမုၣ်စါရၤဒီးစီၤပၤဟါရၤန့ၣ်, မိၢ်မိၢ်ပၢ်ပၢ်ဧၢ, ပသ့ၣ်နီၣ်ဘၣ်နသုယ့ၣ်, နာ်သက့ခီန့ၣ်ဒီး ခီဖျိလၢ ပပၢ်မ့ၢ်ဝဲဒၣ်စီၤပၤဟါရၤတဂၤဒီး ပာ်တၢ်ဒူတၢ်ဆၢလၢပဒီပုၢ်ဝဲၢ်ခံဂၤအဘၢၣ်စၢၤအဃိသတးန့ၣ် ကဲထီၣ်က့ၤဝဲဒၣ်တၢ်အ့ၣ်လိာ်ဆိးက့ တၢ်ဒုးတၢ်ယၤ တၢ်ဟးဂူာ်ဟးဂီၤလၢထံလီၢ်ကီၢ်ပူၤ, တုၤဒၣ်လဲာ်လၢထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤ. ဒီးဖဲန့ၣ်ဘျီန့ၣ် စီၤပၤဟါရၣ်န့ၣ်ဒီး အဝဲဃ့ဝံသးစူၤက့ၤဝဲဒၣ် အဖိခွါဒိၣ်ဒီးအဖိခွါဆံးန့ၣ်, ဖိခွါဒိၣ်ဖိခွါဆံးဧၢ, ဝံသးစူၤ ပျၢ်ဘၣ်ပပၢ်တၢ်ကမၣ်, ခီဖျိလၢပပၢ်န့ၣ်ပာ်တၢ်ဒူၣ်တၢ်ဆၢလၢသုဖီခိၣ်, ဒီးပပၢ်န့ၣ်မၤဘၣ်တၢ်ကမၣ်လၢသုဖီခိၣ်အဃိသတးန့ၣ် ဝံသးစူၤပျၢ်ဘၣ်ပပၢ်တၢ်ကမၣ်, ခဲခဲဒုးပပၢ်အဲၣ်က့ၤနသုခံဂၤဒ်ဒ်သိးသိးလီၤ. ပပၢ်တအဲၣ်ဒိးဆံးနသုလၢၤဘၣ်. ဒီးဖဲန့ၣ်ဘျီဒီးစီၤပၤဟါရၣ်န့ၣ် တဲဘၣ်န့ၢ်ဝဲဒၣ်အဖိခွါလၢဆံးမ့ၢ်ဝဲဒၣ်ဂုၢ်ပယိၤဖးဖိတဘိန့ၣ်, ဖိခွါဆံးဧၢ, နမ့ၢ်တမ့ၢ်ပၢ်သွံၣ်ပၢ်ထံဘၣ်ဆၣ်သနာ်က့သ့ၣ်န့ၣ် နမ့ၢ်ဒၣ်ပၢ်နီၢ်ပၤမုၣ်အဖိခွါအဃိသတးန့ၣ်ဒီး စးထီၣ်တနံၤဒီးဆူညါန့ၣ် ပပၢ်အဲၣ်နၤဒ်သိးဒီးနကၠီဒိၣ်လီၤ. ဝံသးစူၤ မ့ၢ်ခဲကနံၣ်န့ၣ် နသုဟဲက့ၤအိၣ်က့ၤဒီးပၢ်ကသ့ဧါ. ပပၢ်ဒုးသ့ၣ်နီၣ်ဘၣ်နသုခံဂၤဒဲးလီၤ. ဒီးဖဲန့ၣ်ဘျီဒုန့ၣ်ဒီး အဖိခွါလၢအဒိၣ်တဂၤန့ၣ်ခီန့ၣ် တဲဘၣ်န့ၢ်ဝဲဒၣ်အီၤန့ၣ်, ပၢ်ဧၢ, ဝံသးစူၤလီၤ. ပမ့ၢ်ဘၣ်ဟဲက့ၤအိၣ်က့ၤဒီးနၤဒုး ပဟဲက့ၤအိၣ်က့ၤဒီးနၤတသ့လၢၤဘၣ်. ယၤဒီးပုၢ်ဒါနာ်က့သ့ၣ်န့ၣ် ပအိၣ်ဒီးပထၣ်ဖံးတၢ်မၤယ့ၤလၢပီၣ်လဲၣ်ခံဒးန့ၣ်, ပပၢ်ဂုၢ်ပယိၤကစီၤပၤတဘိန့ၣ် ဟ့ၣ်ပှၤတၢ်လီၢ်တၢ်လၤ ဟ့ၣ်ပှၤမူဒါလၢပကဘၣ်ပၢတၢ်ပြးတၢ်လၢပီၣ်လဲၣ်ခံဒး. ပပၢ်နာ်က့သ့ၣ်န့ၣ် အိၣ်လၢပီၣ်လဲၣ်ခံဒးန့ၣ် အိၣ်ဒီးအနူၢ်အစီၤဒီးအခူဝ့ၢ် အိၣ်ဒီးအထံဖိကီၢ်ဖိလၢကဘၣ်ကွၢ်ထွဲဝဲအဃိသတးန့ၣ်ဒီး, ယၤဒီးပုၢ်ဒါဒုး ပဘၣ်က့ၤကွၢ်ထွဲက့ၤတၢ်လၢပၢ်လီၢ်လီၤ. ခဲကနံၣ် ပပၢ်ဂုၢ်ပယိၤဖးဒိၣ်တဘိန့ၣ်ဒုး ဟ့ၣ်လီၤက့ၤပှၤတၢ်စိတၢ်ကမီၤခဲလၢာ်လၢပစုပူၤလၢာ်လံ. ဒီးတုၤလၢစီၤပၤဟါရၣ်ဒီးနီၢ်ပၤမုၣ်စၢရၣ်န့ၣ် နၢ်ဟူလီၤဝဲဒၣ်အဖိခွါဒိၣ်ဒီးဖိခွါဆံးတၢ်ကတိၤလၢဟဲက့ၤအိၣ်ဒီးတသ့လၢၤဘၣ်ဘျီန့ၣ်, နီၢ်ပၤမုၣ်စၢရၣ်န့ၣ်ဒီးတဲဘၣ်န့ၢ်ဝဲဒၣ်အဖိခွါဒိၣ်န့ၣ်, ဖိခွါဒိၣ်ဧၢ, နဟဲက့ၤဟးလၢ မ့ၢ်အိၣ်မ့ၢ်တသ့ဘၣ်နာ်သက့န့ၣ်, ဝံသးစူၤဖဲလၢနမ့ၢ်ချုးမ့ၢ်သ့မ့ၢ်ဘၣ်န့ၣ် ဟဲက့ၤဟးလၢမိၢ်အိၣ်တဘျီတခီၣ်က့ၤ. အဖိခွါဒိၣ်ဒီးအဖိခွါဆံးအီၤဒီးတဲဘၣ်န့ၢ်ဝဲဒၣ်စီၤပၤဟါရၣ်ဒီးနီၢ်ပၤမုၣ်စၢရၣ်န့ၣ်, မိၢ်မိၢ်ပၢ်ပၢ်ဧၢ, ပဟဲက့ၤအိၣ်လၢနသုအိၣ်မ့ၢ်တသ့လၢၤဘၣ်ဆၣ်သနာ်က့သ့ၣ်န့ၣ်, တဘျီတခီၣ်န့ၣ် ပကဟဲက့ၤဟးလၢနသုအိၣ်, လၢထံလီၢ်ကီၢ်ပူၤတၢ်လိၣ်တၢ်မနုၤအိၣ်လဲၣ်, တၢ်တ့ထီၣ်ဘှီထီၣ် တၢ်ကွၢ်ထွဲက့ၤ တၢ်ဘှီထီၣ်ဘါထီၣ်က့ၤဝဲဒၣ် တၢ်လၢအလီၤမုၢ်လီၤပှီၢ်သ့ၣ်တဖၣ်န့ၣ်မ့ၢ်အိၣ်န့ၣ်န့ၣ်, ပကဟဲက့ၤဟ့ၣ်နသုလၢတၢ်ထူးတၢ်တီၤ ပကဟဲက့ၤတိစၢၤမၤစၢၤက့ၤနသု တဘျီလၢ်လၢ်ဖဲလၢပမ့ၢ်ချုးန့ၣ် ပကဟဲက့ၤကွၢ်ထွဲက့ၤထံတဘ့ၣ်ကီၢ်တဘ့ၣ်ထီဘိတဘိယူၢ်ဃီလီၤ. ဝဲဒၣ်ပအိၣ်လၢပီၣ်လဲၣ်ခံဒးန့ၣ် ဟီၣ်ခိၣ်အတၢ်ထူးတၢ်တီၤအိၣ်ဒီဒူၣ်ဒီထၢ, မ့ၢ်ဘၣ်ထွဲဘၣ်ဃးလၢထံလီၢ်ကီၢ်ပူၤတၢ်ဘှီထီၣ်တ့ထီၣ်တၢ်သူၣ်ထီၣ်မၤတၢ်ဂ့ၤတၢ်ဝါလၢကျိၣ်ဖိစ့ဖိန့ၣ်န့ၣ်, သုတဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ မိၢ်မိၢ်ပၢ်ပၢ်, ဟီၣ်ခိၣ်အတၢ်ထူးတၢ်တီၤလၢပီၣ်လဲၣ်ခံဒးန့ၣ် အိၣ်ဒီဒူၣ်ဒီထၢလၢပကဟဲက့ၤကၠီၤန့ၢ်နသု. ဒီးဖဲန့ၣ်ဘျီဒုန့ၣ်ဒီးစီၤပၤဟါရၣ်န့ၣ်, ဒီးနီၢ်ပၤမုၣ်စၢရၣ်န့ၣ်ဒီး အဝဲသ့ၣ်သူၣ်မုာ်သးမုာ်က့ၤဝဲဒၣ်လၢအဖိခွါဒိၣ်ဒီးဖိခွါဆံးခံဂၤန့ၣ် အတၢ်ကဟဲက့ၤဟးလၢသုသ့ၣ်အိၣ် အတၢ်ကဟဲက့ၤကွၢ်ထွဲက့ၤအသုန့ၣ်လီၤ. ဒီးဖဲန့ၣ်ဝံၤလီၤဒီး ပတဲတယံာ်တမီၢ်ဘၣ်တကၠိဖိလီၤန့ၣ်, အသုဒီပုၢ်ဝဲၢ်ခံဂၤန့ၣ် တဲဘၣ်န့ၢ်ဝဲဒၣ်စီၤပၤဟါရၣ်ဒီးနီၢ်ပၤမုၣ်စၢရၣ်န့ၣ်, မိၢ်မိၢ်ပၢ်ပၢ်ဧၢ, ခဲကနံၣ်ဒုးပကက့ၤလီၤ, တၢ်ဆၢကတီၢ်ဘၣ်လၢပကဘၣ်က့ၤက့ၤလၢပီၣ်လဲၣ်ခံဒးလံ, ခဲကနံၣ်ဒုး. နီၢ်ပၤမုၣ်စၢရၣ်ခီန့ၣ် အဝဲတဲဘၣ်န့ၢ်ဝဲဒၣ်အဖိခွါဒိၣ်ဖိခွါဆံးန့ၣ်, အၢယၤ ဖိခွါဒိၣ်ဖိခွါဆံး, နသုမ့ၢ်ဘၣ်က့ၤက့ၤလၢပီၣ်လဲၣ်ခံဒးဒီးက့ၤခီယၤနီၤ, သုမ့ၢ်က့ၤဒီးက့ၤဂ့ၤဂ့ၤ, နာ်သက့ခီန့ၣ် ဖဲလၢသုမ့ၢ်ချုးတဘျီလၢ်လၢ်န့ၣ် ဟဲက့ၤဟးလၢမိၢ်မိၢ်ပၢ်ပၢ်အိၣ်က့ၤ. ဒီးအဖိခွါဒိၣ်ဒီးအဖိခွါဆံးခီဒီးတဲဘၣ်န့ၢ်ဝဲဒၣ်နီၢ်ပၤမုၣ်စၢရၣ်ဒီးစီၤပၤဟါရၣ်န့ၣ်, မိၢ်မိၢ်ပၢ်ပၢ်ဧၢ, ပကဟဲက့ၤဟးလၢနသုအိၣ်ထီဘိလီၤ. ခါဆူညါန့ၣ် ပကဟဲက့ၤဟးအါန့ၢ်ဒံး, ပကမၤသကိးတၢ်ဒ်ဒ်သိးသိး, ပဝဲဒၣ်ပအိၣ်လၢပီၣ်လဲၣ်ခံဒး ပမ့ၢ်အိၣ်ဒီးပထံပကီၢ်ပခူပဝ့ၢ်ပနူၢ်ပစီၤနာ်သက့သ့ၣ်န့ၣ်, စးထီၣ်တနံၤဒီးခါဆူညါန့ၣ်, ပဝဲဒၣ်လၢပီၣ်လဲၣ်ခံဒးကစီၤပၤတဒူၣ်ဒီးလၢနသုဝဲဒၣ်အိၣ်လၢခိခိၣ်ကစီၤပၤအံၤန့ၣ် ပကကဲထီၣ်တဒူၣ်ဃီ, ဟံၣ်ဖိဃီဖိတဒူၣ်ဃီဒီး ပကမၤသကိးတၢ်လၢအဂ့ၤကတၢၢ်လီၤ. ဒီးဖဲန့ၣ်ဘျီဒီးစီၤပၤဟါရၣ်န့ၣ်, အဝဲဖီၣ်ဟုလီၤဝဲဒၣ်အဖိခွါဒိၣ်ဒီးဖိခွါဆံးဘျီဒီး စံးဘျုးစံးဖှိၣ်က့ၤဝဲဒၣ်ခီဖျိလၢနၢ်ဟူဘၣ်ဝဲဒၣ်အဖိခွါဒိၣ်ဒီးဖိခွါဆံးခံဂၤအံၤန့ၣ်, ပှဲၤဒီးတၢ်သူၣ်အိၣ်သးအိၣ်လၢကဟဲက့ၤမၤသကိးတၢ်ဒီးအီၤန့ၣ်လီၤ. ဒီးစးထီၣ်မုၢ်တနံၤဖဲန့ၣ်ဒီးခါဆူညါဘျီန့ၣ်, စီၤပၤဟါရၣ်န့ၣ်ဒီး အဝဲတဲဘၣ်န့ၢ်ဝဲဒၣ်အဖိခွါဒိၣ်ဖိခွါဆံးန့ၣ်, ဖိခွါဒိၣ်ဖိခွါဆံးဧၢ, ပပၢ်သးခုဒိၣ်မးလၢ သုပျၢ်ပၢ်တၢ်ကမၣ်, အဃိန့ၣ်ဒီးစးထီၣ်တနံၤဒီးဆူညါန့ၣ် ပပၢ်ကတူၢ်လိာ်သုတၢ်ဖံးသကိးမၤသကိးဒီးပၢ်လီၤ. ခဲအံၤလၢသုတၢ်က့ၤကျဲဒီတဘိညါန့ၣ် ပၢ်ဆၢဂ့ၤဆၢဝါသုလၢသုကက့ၤဘၣ်ဂ့ၤဂ့ၤလၢပီၣ်လဲၣ်ခံဒးန့ၣ်. ဒီးဖဲန့ၣ်ဘျီဒုန့ၣ်ဒီး ပကတဲသုဒီပုၢ်ဝဲၢ်ခံဂၤန့ၣ်န့ၣ်, က့ၤအီၤဝဲဒၣ်လၢပီၣ်လဲၣ်ခံဒးပီသးခံဘျီဒီး က့ၤက့ၤဝဲဒၣ်လၢအနူၢ်စီၤတၢ်လီၢ်တၢ်ကျဲလၢဂုၢ်ပယိၤအိၣ်အခူဝ့ၢ်လၢပီၣ်လဲၣ်ခံဒးန့ၣ်လီၤ. ဒီးဖဲန့ၣ်ဘျီန့ၣ်ဒီး ပကတဲစးလီၤမုၢ်တနံၤဖဲန့ၣ်ဒီးဆူညါဘျီန့ၣ် အသုဒီပုၢ်ဝဲၢ်ခံဂၤန့ၣ်န့ၣ် ဟဲထီၣ်ဟးဝဲဒၣ်လၢ ပကတဲစီၤပၤဟါရၣ်ဒီးနီၢ်ပၤမုၣ်စၢရၣ်အိၣ်ထီဘိလီၤ. ပ ပှၤဒီပုၢ်ဝဲၢ်ခံဂၤန့ၣ် ဟဲထီၣ်ကၠီၤဝဲဒၣ်မ့ၢ်လၢၢ်တၢ်မျၢ်ပလဲတၢ်ထူးတၢ်တီၤ ဟဲဟ့ၣ်မၤဘူၣ်လီၤဝဲဒၣ်လၢစီၤပၤဟါရၤဒီးနီၢ်ပၤမုၣ်စၢ်ရၤအနူၢ်ပူၤကၠီၤပူၤမ့ၢ်ဂ့ၤ, ဟဲဟ့ၣ်မၤဘူၣ်လီၤဝဲဒၣ်လၢစီၤပၤဟါရၤဒီးနီၢ်ပၤမုၣ်အထံဖိကီၢ်ဖိအိၣ်နီၤ. စးထီၣ်မုၢ်တနံၤဒီးဖဲန့ၣ်ဆူညါလီၤန့ၣ်န့ၣ်နီၤ အသုဒီဖိပၢ်သ့ၣ်တဖၣ်န့ၣ် အိၣ်လၢပီၣ်လဲၣ်ခံဒါဒီးလၢ ပကတဲစီၤပၤဟါရၤအထံကီၢ်န့ၣ် ကဲထီၣ်က့ၤဝဲဒၣ်တၢ်မၤသကိးလၢတၢ်သူတဖျၢၣ်ဃီသးတဖျၢၣ်ဃီ ဒီးဝံၤလီၤဒီးဖဲန့ၣ်န့ၣ် စီၤပၤဟါရၤဒီးနီၢ်ပၤမုၣ်စၢ်ရၤအထံအကီၢ်အနူၢ်ကၠီၤသ့ၣ်တဖၣ်န့ၣ် လဲၤထီၣ်လဲၤထီဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. ဒီးဖဲန့ၣ်ဘျီဒီးပမ့ၢ်ဘၣ်တဲက့ၤန့ၣ်နီၤ မုၢ်နံၤဖဲန့ၣ်ဒီးလၢခါဆူညါဘျီန့ၣ်ဒီး စီၤပၤဟါရၤဒီးနီၢ်ပၤမုၣ်စၢ်ရၤ ဒီးအဖိခွါဖိလၢမ့ၢ်ဝဲဒၣ်ဂုၢ်ပယိၤဖးဖိတဘိဒီးပှၤကညီခွါမ့ၢ်ဂ့ၤ ဒီးဂုၢ်ပယိၤကစီၤပၤအိၣ်လၢထံလာ်မ့ၢ်ဂ့ၤန့ၣ် အသုသ့ၣ်တဖၣ်န့ၣ် ပှဲၤက့ၤဝဲဒီးတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သး ကဲထီၣ်က့ၤဝဲဒၣ်တၢ်တမံၤဃီလၢတၢ်ဖံးသကိးမၤသကိးန့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢ, နီၢ်ပၤမုၣ်စၢ်ရၤအဲၣ်ဘၢဝဲဒၣ်စီၤပၤဟါရၤဒီးဂုၢ်ပယိၤဖးတဘိအတၢ်တဲပူၤတၢ်လၢပျၢၤဒုဒီးကတၢၢ်က့ၤဝဲဒၣ်ဖဲန့ၣ်လီၤနီၤ. ဒီပုၢ်ဒီဝဲၢ် လၢလီၢ်ခံကတၢၢ်န့ၣ် သးအိၣ်စံးဘျုးဘၣ်ဒီပုၢ်ဒီဝဲၢ်လၢဟဲနုာ်လီၤဒိကနၣ်တၢ်တဲပူၤတၢ်လၢပျၢၤလၢဆၢကတီၢ်နၣ်ရံၣ်ခဲအံၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့နီၤ. အါန့ၢ်အါန့ၢ်န့ၣ် သးအိၣ်ဃ့သကွံကညးဘၣ်ဒီပုၢ်ဒီဝဲၢ်လၢဟဲနုာ်လီၤဒိကနၣ်တၢ်တဲပူၤတၢ်လၢပျၢၤလၢဆၢကတီၢ်နၣ်ရံၣ်ခဲအံၤ, တၢ်ပူၤတၢ်တဲအခီပညီမ့ၢ်တလၢပှဲၤလီၤတိၢ်လီၤတဲာ်အဖျၢၣ်ကမူးကမၣ်မ့ၢ်အိၣ်န့ၣ် ယနာ်လၢဒီပုၢ်ဒီဝဲၢ်သ့ၣ်တဖၣ်ကကွၢ်ကပၤဘၣ်ယတၢ်ဂ့ၢ်စံးဘၣ်စၢ်န့ၣ်တက့ၢ်. တၢ်ဘျုး.